FS Karen History YouTube channel. ကဲ ဟါလၢအဂ့ၤကိးဂၤဒဲးနီၤ, ဒီပုၢ်ဒီဝဲၢ်မုၢ်ဂၢ်ဖါတံၢ် ပှၤကနၣ်တၢ်ဖိကိးဒံနီၢ်ဂၤဒဲးနၤနီၤ, တၢ်တဟါညါအံၤဒုး ပဟဲတိၢ်နီၣ်လီၤကဒီးသးဒီး FS Karen History လီၤလံနီၤ. အဃိန့ၣ် တၢ်တဟါညါအံၤဒီး ယကဟဲတဲပၠးကဒီးနသုလၢ ဘၣ်ဃးကဒီးဖုဖးကၠီၤ, ဖုဖးကၠီၤနၤနီၤ, တၢ်တကူတကဲ 15 ကူး, တၢ် 15 ကူးန့ၣ် မ့ၢ်ဖုဖးကၠီၤအဂ့ၢ်အကျိၤဒုး မ့ၢ်ကဖျါဒံးဧါ တဖျါဘၣ်ဒုး တယၤတဘၣ်ဘၣ်နၤနီၤ. အဃိန့ၣ် တမံၤမံၤတမံၤမံၤဒုး ပတမၤယံာ်မၤနီၢ်ပသးလၢၤဘၣ်, ဒီးပကလဲၤလၢဖုဖးကၠီၤန့ၣ်လီၤနၤနီၤ. ပှၤနၤနီၤ ဖဲန့ၣ်တဘျီန့ၣ် တၢ်တဲဒၣ်ဖုဖးကၠီၤန့ၣ် လဲၤမၤစၢၤဘၣ်ဃးလၢပှၤဒူဖိတဝီဖိအတဝီတဖျၢၣ်လၢ ဘၣ်ကွၢ်ဆၢၣ်မဲာ်ဒီးတၢ်အၢတၢ်သီန့ၣ် ဖုဖးကၠီၤလဲၤစ့က့ၤဝဲ လဲၤမၤဂ့ၤမၤဝါက့ၤ ပှၤဒူပှၤတဝီဝံၤတဘျီဒီး ဖုဖးကၠီၤန့ၣ် အဝဲဟဲက့ၤနၤ ဟဲက့ၤဒီးဟဲက့ၤ, ဟဲက့ၤဟဲက့ၤဝဲဘူးဒီးကတုၤလီၤန့ၣ် ကွၢ်ကၠိဝဲလၢအဟံၣ်ခီၣ်ထံးန့ၣ် အဖိခွါဒီးတကိးဃုအီၤန့ၣ် တၢ်တဲဝဲဒၣ်ဃုဂ့ၤမး, ဆ့ၣ်နီၤတဲနံၤတဲအ့နံၤကွဲပျီကဒီးနၤဧၢ, လၢအမဲာ်ညါန့ၣ် အဝဲပာ်လီၤလၢမီၤကျီၢ်ဆံၣ်တခွး ပှၤအီၣ်ဝဲဒၣ်ဒီးဆိကမိၣ်အသးန့ၣ် အိၣ် ဆံၣ်ပှၢ်ဝံၣ်တဘဲဘဲနၤ. တဘျီန့ၣ် ဖုဖးကၠီၤဟဲက့ၤဟဲက့ၤတုၤဘျီဒီး တမူတကိးသ့ၣ်တဖၣ်န့ၣ် ကွၢ်ဒီးဘၣ်ထံၣ်လၢဖုဖးကၠီၤဟဲက့ၤဒီး ဖျီတၢ်တဲအီၤတၢ်ဖု ဟဲက့ၤတုၤလံမးဒၣ်အံၤ, ဟဲက့ၤတုၤလံတၢ်တဲအီၤတၢ်လံ ဖျီသုမၤမနုၤလီၤဖုတဲ, မၤနီတမံၤအိၣ်လဲၣ်ဖုတဲဒၣ်, ဆ့ၣ်နီၤအိၣ်ဘှံးအိၣ်သါတဲနံၤတဲအ့တၢ်အီၣ်မ့ၢ်လၢမီၤကျီၢ်ဆံၣ်ယံာ်လီၤမး, ကဲ နဲတယါမီၤကျီၢ်ဆံၣ်နီတမံၤနၤဖု, အါ ဖုမၤပ့ၢ်ဘၣ် ဖုမၤပ့ၢ်ဘၣ် ဖု, တၢ်ဆံၣ်တလၢယဲၢ်ဖုအီၣ်ဖုမဲလဲၣ်လီၤဖုတဲ, တဲကတၢၢ်န့ၣ် အဝဲသ့ၣ်န့ၣ်ဆ့ၣ်နီၤတဲသကိးက့ၤတၢ်နံၤနူၤ, နံၤနူၤနံၤနူၤနၤ, ပှၤပမ့ၢ်တဲကဒီးလၢအယံၤဒီးန့ၣ် တၢ်တဲဝဲဒၣ် ပှၤမ့ၢ်ဘၣ်လၢ ပကတဲမးဖုဖးကၠီၤဒူတဝီဒုးဘၣ်ဖးယံၤညါ, အဃိန့ၣ် သဝီအိၣ်ကဒီးဝဲတဖျၢၣ်က့ၤ, သဝီတဖျၢၣ်န့ၣ်ဒ်န့ၣ် ပှၤဒူဖိတဝီဖိန့ၣ် တၢ်တဲဝဲအိၣ်ဒီးပှၤမၤသ့ၣ်အီၣ်သ့တနီၤ ဒီးပှၤမၤတသ့ၣ်အီၣ်တသ့ၣ်တနီၤ အိၣ်ဒၣ်ပှၤဖဲဃုဖဲသ့ၣ် ပှၤထူစံထူပှဲၤ ဘူၣ်ကျီၢ်ဘူၣ်ပနၢ်အိၣ်ဒၣ်တၢ်သ့ၣ်တဖၣ်န့ၣ်နၤဧၢ, တဘျီန့ၣ် တၢ်တဲဝဲလၢသဝီတဖျၢၣ်န့ၣ်အပူၤန့ၣ် အိၣ်ကဒီးဒီးပှၤဒီသိၣ်ခံဂၤယဲနၤဧၢ, ပှၢ်နၤတၢ်တဲဝဲဒၣ်ဖါတံၢ်န့ၣ် ကွၢ်လၢဖါတံၢ်လီၤမးနီၤ, တၢ်မၤဒုးပှၤကညီခံန့ၣ် ခါအိၣ်ဒၣ်နံၣ် 30 ဘျဲၣ်ဘျဲၣ် ဘူးတၢ်ဖဲ 40 လီၤ, ခံဂၤန့ၣ်ဒ်အဖိအမါတအိၣ်ဘၣ်နၤ, အဃိန့ၣ်န့ၣ် မ့ၢ်ဘၣ်ဃးလၢပှၤဒီသိၣ်ခံဂၤန့ၣ် တဲမ့ၢ်ဘၣ်ဃးလၢတၢတဂၤဒီး ကဲဒၣ်ပှၤကညီလၢပှၤသးဖျဲး, ပှၤမၤမ့ၢ်တဘၣ်ဘၣ်န့ၣ် မ့ၢ်ဘၣ်ထိဒီးထိ မ့ၢ်ဘၣ်အ့န့ဒီးအ့န့ မ့ၢ်ဘၣ်ဆိၣ်ဒီးဆိၣ် မ့ၢ်ဘၣ်ထုဒီးထုလီၤနၤ, အဃိန့ၣ်တၢ်တဲဝဲနီၣ်ဂံၢ်တၢတဂၤန့ၣ် ကဲဒၣ်ပှၤသူၣ်ဖျဲးသးဖျဲးန့ၣ် တဘျီတခီၣ်န့ၣ် ပှၤသူၣ်တဂ့ၤသးတဝါဘၣ် ပှၤသူၣ်အ့န့သးအ့န့လီၤ, နမၤတဘၣ်ဘၣ်ဝဲမ့ၢ်ဘၣ်ယၤနၤယၤနီၤပှၤတဂၤန့ၣ် မ့ၢ်ဘၣ်ဆိၣ်ဒီးဆိၣ်လီၤ, တမ့ၢ်လၢအသကိးတဂၤန့ၣ်ဒ်န့ၣ် ကဲဒၣ်ပှၤကညီလၢပှၤခုၣ်ခုၣ်ဖိ ပှၤအိၣ်ဒၣ်အ့အ့စ့စ့ဖိလီၤမး ပှၤဘှ့ၣ်ဘှ့ၣ်ဘှီၣ်ဘှီၣ်လီၤ, ဘၣ်ဃးလၢအဝဲသ့ၣ်သ့ၣ်ခံဂၤန့ၣ် ဒီသကိးဒီးအဲၣ်လိာ်သးဂ့ၤမးယဲ, အဃိန့ၣ်ခံဂၤန့ၣ်ဒ်န့ၣ် တၢ်အိၣ်မူသကဲးပဝးန့ၣ်ဒ်န့ၣ် တဒ်သိးဘၣ်, အဃိန့ၣ် အဝဲသ့ၣ်အိၣ်ဝဲဒၣ်တနံၤဘၣ်တနံၤ တသီဘၣ်တသီနၤဧၢ, တဘျီန့ၣ် အဝဲသ့ၣ်သ့ၣ်ခံဂၤန့ၣ် ဆ့ၣ်နီၤတဲသကိးလိာ်သးတၢ်နံၤနူၤ နံၤနူၤ ပှၤတမ့ၢ်ဘၣ်သိၣ်ဧၢ, ပအိၣ်တၢ်ဖဲပဒူပတဝီအံၤဒီးပှၤ ပထံၣ်ပတထံၣ်လၢပတၢ်လဲၤထီၣ်လဲၤထီယံၤဘၣ်ခံဂၤဒီး ပဖိတအိၣ်ပမါတအိၣ်, ကဲမ့ၢ်ဘၣ်ဒီးတမံၤမံၤတမံၤမံၤဒီးနတၢ်အံၤဒီး ပကဘၣ်လဲၤဃုဝဲဒၣ်တၢ်ကူၣ်ဘၣ်ကူၣ်သ့တၢ်အူတၢ်ပီနီတဘျီဖိဧါသၢ နတၢ်တဲအီၤ ခံဂၤန့ၣ် ဆ့ၣ်နီၤတဲသကိးတၢ်နံၤနူၤနံၤနူၤ အဘၣ်ဂီၢ်လိာ်သးယဲနၤဧၢ, ပှၤဘၣ်ပိာ်တၢ် တဘျီန့ၣ် အဝဲသ့ၣ်သ့ၣ်န့ၣ် တၢ်တဲဝဲဒၣ် ဝ့ၢ်တဝဲထၢၣ်ဖိမီၤဖိဒီးဖျီထီၣ်ဖဲတဝီဃၢၤန့ၣ်, တဘျီန့ၣ် အဝဲလဲၤ လဲၤဒီးလဲၤ လဲၤဒီးလဲၤနၤဧၢ, အဝဲလဲၤလဲၤလဲၤန့ၣ် တၢ်တဲဒၣ်ပှၤလဲၤတိၢ်လၢသရၣ်ကဒီးတဂၤက့ၤ ကူတၢ်ဝါသီတၢ်ဝါ, သရၣ်တဂၤန့ၣ် တၢ်တဲဒၣ်ကဲဒၣ်ပှၤကညီလၢပှၤအိၣ်ဒီးပှၤတၢ်အူတၢ်ပီညါဖးဒိၣ်ညါက့ၤလီၤ. အဃိန့ၣ် တၢ်ဂ့ၢ်တၢ်ကျိၤတခါန့ၣ် တမ့ၢ်လၢတနံၤဃီတနံၣ်ဃီလၢဖုဖးကၠီၤ အဝဲမုၢ်နံၤမုၢ်သီဒံးဘၣ်, တၢ်မ့ၢ်ဘၣ်က့ၤကွၢ်လၢအပူၤကွံာ်ဒ်နံၣ်ဘျၢဆံညါမးတၢ်န့ၣ် တဲပိစါန့ၣ် တၢ်မ့ၢ်တဲဝဲတဘၣ်ကၠီၤကၠီန့ၣ်ဟီ သုကဘၣ်ကနၣ်မ့ၢ်ထံနၤနီၤ. ပှၢ်နၤတၢ်ဒီသကိးခံဂၤန့ၣ် ပှၢ်လဲၤတိၢ်သရၣ်ခံန့ၣ်ခံဂၤန့ၣ် အဲၣ်ဒိးမၤလိတၢ်တၢ်ကူၣ်ဘၣ်ကူၣ်သ့ တဲဝဲဒၣ်တၢ်လိၣ်ဘၣ်တဲပၠးဝဲသရူးသရၣ်န့ၣ် သရၣ်တဂၤန့ၣ် ကွၢ်လီၤတၢ်ယၢ်ဃီ ယၢ်ဃီယၢ်ဃီနၤဧၢ, ပှၢ်ပှၤကညီလၢအစ့ၣ်တဂၤဒီး ကဲဒၣ်ပှၤကညီလၢပှၤသူၣ်ဖျဲးသးဖျဲး နမၤတဘၣ်ဘၣ် ပီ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  နလဲၤယီၤဘၣ်ဝဲ ပှၢ်နၤ မ့မ့ၢ်လၢအံၤတဂၤန့ၣ် ကဲဒၣ်ပှၤကညီကစုကစုလၢသူၣ်ဂ့ၤသးဝါတကၠိၢ်ယံၤလီၤ. ပှၤကွၢ်ဒၣ်ပှၤဒီသကိးခံဂၤန့ၣ် တဘျီန့ၣ် တၢ်တဲဝဲဒၣ်သရၣ်န့ၣ် မၤလိစၢၤတၢ်အူတၢ်ပီန့ၣ် မ့မ့ၢ်လၢအတကိးလၢအသးဂ့ၤအိၣ်ဒီးကစုကစုန့ၣ် ဂုာ်ကျဲးစၢးမၤလိတၢ်ဘၣ်ဃးတၢ်အူတၢ်ပီန့ၣ် ပှၢ်မၤဒီးမၤ မၤဒီးမၤလၢတၢ်သူၣ်အိၣ်သးအိၣ်ဆၢလီၤခိၣ်ဒီးမၤလီၤ. အဃိန့ၣ် သရၣ်မ့ၢ်မၢထီၣ်မၢလီၤတၢ်တမံၤဂ့ၤတမံၤဂ့ၤန့ၣ် တတဲပိာ်တတဲအါဘၣ် တဝံခိၣ်ဒိၣ်ခံဃၢဘၣ်. မ့ၢ်ဘၣ်ဃးလၢဖီအီၣ်မ့ၤဖီအီၣ်ထံ စုၣ်န့ၢ်အသရၣ် ဆ့ကူဆ့ကၤတၢ်ကူတၢ်သိး ဃုဝဲဒၣ်သ့ၣ်မုၢ်ဝၣ်ဘိတၢ်ဖီအီၣ်တ့ၤအီၣ်တၢ်သ့ၣ်တဖၣ်န့ၣ် အသရၣ်မးတဘၣ်လိၣ်မၢဘၣ် မၤဝဲဒၣ်ခဲလၢာ်. မ့မ့ၢ်လၢဝဲတဂၤန့ၣ်ဒ်န့ၣ် ပှၤသးက့ၣ်ပှၤလၢသးအၢတဂၤန့ၣ်ဒ်န့ၣ် တၢ်တဲဒၣ် ပှၤမၤလိတၢ်န့ၣ် ကၢၢ်ခု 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 တဘျီတၢ်န့ၣ် ပှၤမ့ၢ်မၢထီၣ်မၢလီၤန့ၣ်ဒီး ပဒိးပဒ့ဒၣ်ဒီးအ့ၣ်ကိၤအ့ၣ်န့ၣ်နၤဧၢ, ဘၣ်ဆၣ်သနာ်က့န့ၣ် မၤတၢ်လဲၣ် တနံၤဘၣ်တနံၤ တသီဘၣ်တသီနၤဧၢ, မၤဝဲယံာ်ထီၣ် ယံာ်ထီၣ်ယံာ်ထီၣ်လီၤန့ၣ် တၢ်တဲဒၣ်မ့ၢ်ဘၣ်ဃးလၢအသရၣ်န့ၣ်ဒုး ကွၢ်တၢ်ပှၤကညီလၢအဝဲဒၣ်အသူၣ်ဖျဲၣ်သးဖျဲၣ်တဂၤန့ၣ်ဒ်န့ၣ် ကွၢ် မ့မ့ၢ်တၢ်တဂၤဒုး သးကဟ့ၣ်အီၤတၢ်အူတၢ်ပီခဲလၢာ်ခဲဆ့ဒံးဘၣ်ဒီးသးဟ့ၣ်တသ့ဘၣ်, ဘၣ်မနုၤသးမ့ၢ်ဟ့ၣ်ပှၤခဲလၢာ်ခဲဆ့ဒီး တဂ့ၤလၢအဂီၢ်ဘၣ်, တၢ်အံၤခါဆူမဲာ်ညါဒီးကဟးမၤအၢမၤသီဝဲညီတၢ်နၤဧၢ, တၢ်လၢသရူးသရၣ်တနီၤနီၤန့ၣ် တၢ်တဲဝဲဒၣ်အဟ့ၣ်လီၤဝဲဒၣ်အပျဲၢ်တၢ်ကူၣ်ဘၣ်ကူၣ်သ့တၢ်အူတၢ်ပီန့ၣ် တနီၤနီၤတဟ့ၣ်လီၤဝဲခဲလၢာ်ခဲဆ့ဒီးကဘိးကဘီဘၣ်. ဘၣ်မနုၤဃိလဲၣ် တနီၤနီၤန့ၣ် အဝဲအပျဲၢ်လၢအဝဲတတီတလိၤဘၣ်သ့ၣ်တဖၣ်န့ၣ် အသရၣ်ဟ့ၣ်အီၤတၢ်အူတၢ်ပီမ့ၢ်လၢက့ၤဂဲၤဒၣ်သရၣ်အိၣ်တနီၤ, အဃိန့ၣ် အသရၣ်တနီၤနီၤန့ၣ် ပာ်ယူၢ်ခူသူၣ်အဘၣ်ဃးဒီး အဝဲဒၣ်တၢ်အူတၢ်ပီလၢအကွဲးဖးဒိၣ်ကွဲးဖးဒိၣ်သ့ၣ် မ့ၢ်ဘၣ်တဲန့ၣ် ပာ်ခူသူၣ်န့ၣ်အိၣ်ဒီးတနီၤဒီး ဘၣ်ဆၣ်သနာ်က့န့ၣ် မ့မ့ၢ်လၢအသကိးလၢအနၢ်လိၤအသူၣ်ဂ့ၤသးဝါတဂၤန့ၣ်ဟီဒီး အသရၣ်န့ၣ်ဟ့ၣ်လီၤဝဲလီၤကဘိးလီၤကဘီခဲလၢာ်လီၤ. ဘၣ်မနုၤနာ်ဝဲသပှၢ်ကတၢၢ်လၢအံၤတဂၤဒ်န့ၣ် အဝဲကထ့ဝဲသကိးလၢတဂၤကန့ၢ်အဂီၢ်န့ၣ် အဃိန့ၣ် မၤလိ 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 မ့ၢ်တဲလၢဖုန့ၣ် မၤလိတၢ်န့ၣ်ထီၣ်ဘးဝဲဒၣ်တနံၣ်ဘျဲၣ်ယဲနၤဧၢ, တနံၣ်ဘျဲၣ်လီၤဒီး ပှၤနၤ မ့မ့ၢ်ဘၣ်ဃးလၢပှၤသးဖျဲၣ်တဂၤနီၤဒ်န့ၣ် ပှၤမၤလိတၢ်ကူၣ်ဘၣ်ကူၣ်သ့န့ၣ်ဒုးန့ၢ်ဖးအါညါက့ ဘၣ်ဃးတၢ်အူတၢ်ပီလၢအသူလၢအဝါဒုးန့ၢ်ဖးအါညါက့ တၢ်မ့မ့ၢ်ဘၣ်ထိၣ်သတြီၤဒီးလၢဝဲတဂၤဒီး တန့ၢ်တဝၢ်ဘၣ်နၤဧၢ, လၢဝဲတဂၤမၤသးကၠီဆူတကဲး အဃိန့ၣ် အဝဲသ့ၣ်ညါလၢအသရၣ်န့ၣ် အဲၣ်ဒိးဆံးဝဲဒၣ်တဘျီဒ်န့ၣ် အဝဲသူၣ်တမုာ်သးတမုာ်ဘၣ် တုၤလၢမၤလိတၢ်ဝံၤတဘျီန့ၣ် အဝဲသ့ၣ်သ့ၣ်န့ၣ် တချုးဟဲက့ၤဝဲန့ၣ် အသရၣ်န့ၣ်ဟ့ၣ်လီၤတၢ်ဂ့ၤတၢ်ဝါယဲၢ်လၢ တဂၤတမံၤတဂၤတမံၤ တၢ်မၢလီၤဆီဒၣ်တၢ်လၢအတကိးခွါဖဲအသးဂ့ၤတဂၤန့ၣ် အသရၣ်န့ၣ်ဟ့ၣ်လီၤဘၣ်ဃးလၢဒီတၢ်အူတၢ်ပီတဘ့ၣ် ပှၤတၢ်စိၤတၢ်ကမီၤဆူၣ်တၢ်မး တဘျီန့ၣ် အဝဲသ့ၣ်ခံဂၤန့ၣ် ဟဲက့ၤ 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 ဟဲက့ၤန့ၣ် တၢ်တဲဝဲဒၣ် ဟဲက့ၤန့ၣ်ထီၣ်တလူၢ်လီၤတကွၢ် ဟဲက့ၤခီဂာ်ဝဲဒၣ်ဒီးတ့ထံကျိထံကွၢ်ဒီးပှၤစံးလီၢ်ကွဲၤလီၤနၤဧၢ, ဟဲက့ၤ ဟဲက့ၤဘူးလၢမုၢ်ကထူၣ်န့ၣ် ဟဲက့ၤတုၤဝဲလၢပှၢ်တၢ်လီၢ်တတီၤနၤဧၢ, အိၣ်ဒီးထံဖိကျိန့ၣ် ယွၤလီၤဖဲန့ၣ် ရဲၣ် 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 ဟဲက့ၤအိၣ်ဘှံးအိၣ်သါနၤ, ပှၢ်မ့ၢ်ဘၣ်ဃးလၢ ပှၤသးတဂ့ၤဘၣ်တဂၤန့ၣ်နၤဧၢ တၢ်ပိာ်ခွါတဂၤန့ၣ် တၢ်တဲဝဲဒၣ် ပှၢ်ဆ့ၣ်နီၤန့ၣ် မဲာ်တမုာ်နါတမုာ်ဘၣ်, စဲးလီၤမဲာ်သၣ်ဘၣ်တပျၢ်နၤ, ဒီးတကိးခွါန့ၣ် တၢ်တဲဖျဲၣ် တၢ်တဲအီၤသိၣ်, န့ၣ်ဒၣ်န့ၣ် နဟဲက့ၤတၢ်တနံၤညါဒီဒီနံၤ စးထီၣ်လၢမုၢ်အီၤလံ ယကွၢ်ထံကွၢ်ဆးန့ၣ်ဒီး နမဲာ်တမုာ်နါတမုာ်ဒီး မ့ၢ်တၢ်ဆိကမိၣ်ဆိကမးမတၤဒုးအိၣ်လဲၣ် နတဲနံၤတဲအ့န့ၣ်, အါ တၢ်တဲအီၤဒီပုၢ် တဝဲသိၣ်, စးထီၣ်မုၢ်တနံၤဒီးခါဆူညါအံၤဒီး ပှၢ်နၤ သးကဘၣ်တဲနၤလီၤ, သးတတဲအီၤဒီးသးအိၣ်တမုာ်ဘၣ်, သးပာ်လၢသးသးကံၢ်ပူၤ ယပှၢ်သူၣ်ကူသးကူအူရၤမး, အဃိန့ၣ် မ့မ့ၢ်ဒီးနၤလၢယၤခံဂၤန့ၣ် စးထီၣ်မုၢ်တနံၤဒီးခါဆူညါအံၤဒီး ပပီလီၤသးတသ့ဘၣ်, နကျဲအိၣ်န့ၣ်နလဲၤ, ယကျဲအိၣ်န့ၣ်ယလဲၤလီၤ တၢ်တဲအီၤ ဒီးတၢ်တဲအီၤသိၣ် နမၤယဲန့ၣ်ဘၣ်ဝဲလဲၣ်, တၢ်ပဒီသမူဒီသကိးတပမုာ်လီၤသးလၢညါဘီၣ်ခါလံၤလံၤဒီး, အံၤဒီးပှၤကညီ 40 40 ဘီဒီး 40 ဘျဲၣ်န့ၣ်လံဒီး 40 ဘျဲၣ်စဲးဖိလံဒီး, နတၢ်အံၤဒီး ပဟဲမၤလိတၢ်ဒ်သိးသိးဒီး, တဘၣ်မနုၤဃိနဘၣ်ပာ်သူၣ်ပာ်သးယဲန့ၣ်လဲၣ်. အါ နတဲယဲန့ၣ်သ့ဝဲလဲၣ် တၢ်တဲအီၤသိၣ်, ဟဲမၤလိတၢ်ဒ်သိးသိးနာ်က့သ့ၣ် ဘၣ်ဆၣ်သနာ်က့န့ၣ် ယသ့ၣ်ညါတက့ၢ်လံဘၣ် သရၣ်န့ၣ်အဲၣ်ဒိးဆံးတၢ်, အအဲၣ်နၤဒိၣ်ဒိၣ်န့ၢ်ယၤန့ၣ် ဟ့ၣ်ယၤတၢ်အူတၢ်ပီန့ၣ် တလၢတပှဲၤဒ်သိးနၤဘၣ်. မ့မ့ၢ်လၢနၤန့ၣ် ဟ့ၣ်နၤဘၣ်ဃးလၢလၢာ်ဃုာ်ဒီးကဘိးကဘၢခဲလၢာ်ခဲဆ့, မ့မ့ၢ်လၢသးန့ၣ် ဟ့ၣ်ယၤတတုၤလီၤတတီၤလီၤ. အဃိန့ၣ်ယၤဒီး ယမ့ၢ်ဘၣ်တဲဒၣ်တၢ်ကတိၤလၢာ်ဒီး ယက့ၤမ့ၢ်တုၤလၢယကစၢ်ဒူကစၢ်တဝီဒီး ယကမၤကနဲတၢ်အၢတၢ်သီလဲလဲ, မၤတၢ်အၢတၢ်သီမ့ၢ်ဝံၤန့ၣ် မ့မ့ၢ်လၢယသရၣ်တဂၤဒီး တၢ်ကူၣ်ဘၣ်ကူၣ်သ့မ့ၢ်အိၣ်ဆူၣ်ဒီးဒီး ယကဟဲက့ၤမၤသံဒီးယသရၣ် ယသူၣ်တမုာ်သးတမုာ်နီတစဲးဘၣ်. နသိၣ်ဖဲသးဂၤန့ၣ် ကနၣ်ဃုာ်ဝဲဃဲဃဲတၢ်တဘၣ်ဘၣ်, တၢ်တဲအီၤသိၣ် နတၢ်ဆိကမိၣ်ဆိကမးဒီးဖုၣ်တလၢဒီး တၢ်ပဟဲအိၣ်ဒီးပသရၣ်ဒီး ပသရၣ်ဒီးအံးထွဲကွၢ်ထွဲအီၤဘၣ်ဃးလၢတၢ်အီၣ်တၢ်အီလၢအဂုၤအဂၤခဲလၢာ်ခဲဆ့ဒီး ပမ့ၢ်တဟဲဘၣ်မးန့ၣ် ပတန့ၢ်ဘၣ်တၢ်ကူၣ်ဘၣ်ကူၣ်သ့ဘၣ်. အအံၤန့ၣ် ပန့ၢ်ဘၣ်ထဲန့ၣ် နဘၣ်သူၣ်မံသးမံဃုာ်ဒီးပှၤလံ တၢ်တဲအီၤ. တဲအါတဲစှၤရ့, တလိၣ်ကိးယၤလၢသိၣ် တလိၣ်ကိးယၤလၢကိးလီၤရ့, ယတအဲၣ်ဒိးပီနၤလၢၤဘၣ်တဝဲ. တဲကတၢၢ်န့ၣ် ဝဲတကၢထီၣ်ခံဒီးက့ၤ, က့ၤဒီးက့ၤ, က့ၤဒီးက့ၤနၤ. ပှၤတဘျီန့ၣ် အသိၣ်န့ၣ် ကွၢ်ထွဲခံန့ၣ် ဂံၤဂုၤမးခိၣ်လီၤနၤ, ဂုၤအခိၣ်န့ၣ် ဝဲဟဲက့ၤဒီးဟဲက့ၤ, ဟဲက့ၤဒီးဟဲက့ၤနၤ. ပှၤမ့ၢ်တဲလၢဖုၣ်န့ၣ် ဟဲက့ၤတုၤမးလၢကစၢ်ဒူကစၢ်တဝီနၤ. ဟဲက့ၤတုၤလၢကစၢ်ဒူကစၢ်တဝီန့ၣ် အသကိးခွါတဲတၢ်လီၤအီၤ, အသိၣ်န့ၣ်တဲတၢ်လီၤအီၤလၢလၢနံၤလၢအ့ဒီးမုာ်ဒီးခုၣ်, အဝဲတကနၣ်ဝဲဒၣ်ဘၣ်. တကနၣ်ဝဲလီၤမၤဘၣ်, တဘျီဒီးအသကိးဖဲအသးဂ့ၤဒီးန့ၣ် က့ၤဝဲလၢကစၢ်ယံၤကစၢ်ဃီန့ၣ် ဒွးလၢ ဘၣ်ဒီးဟဲက့ၤတၢ်သီသီဒီးသူၣ်တမုာ်သးတမုာ် မ့ၢ်ယံာ်ဒီးယံာ်ထီၣ်ဒီးသူၣ်ကမုာ်သးကမုာ်ထီၣ်လီၤဒီး တဘျီန့ၣ် အဝဲအိၣ်ဒၣ်တနံၤဘၣ်တနံၤ တသီဘၣ်တသီနၤဧၢ, ပှၤမ့ၢ်ဘၣ်ဃးလၢအသိၣ်ဖဲအသူၣ်တဂ့ၤသးတဝါတဂၤန့ၣ် အိၣ်တနံၤနံၤ ဒီးအဝဲသူၣ်အ့န့သးအ့န့ တၢ်ဖံးတအိၣ်တၢ်မၤတအိၣ် အိၣ်ခံနံၤနံၤဒီးသူၣ်အ့န့သးအ့န့ အါပှၤပ့ၢ်ဘၣ်ပ့ၢ်ဘၣ် ကွၢ်ဒီးဖဲဒူပရိအပူၤန့ၣ်ဒီး ဖိဒံဖိသၣ်သ့ၣ်တဖၣ်န့ၣ် တနီၤနီၤန့ၣ် တၢ်တဲဝဲဒၣ်တၢ်ဖိသၣ်ဧၢ, စံၣ်ဂဲၤလိာ်ကွဲဒီး ဒီနံၤဒီးအ့သီဝဲဒၣ်ပလၢလၢပၢ်လါလါ ပလၢလၢပၢ်လါလါန့ၣ်, ပှၤတၢ်က့ၣ်နုာ်က့ၣ်နၢ်ဘၣ်လံ တဘျီန့ၣ် ဖါပျဲၢ်လဲၤလီၤလံနၤဧၢ, လဲၤလီၤဖဲဒူပရိအပူၤန့ၣ် ဖါပျဲၢ်ကျီညါဖိသၣ်ခိၣ်သၣ်ဃံန့ၣ် ကျီ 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 ပီနၤ ကျီဝဲဖိသၣ်ခိၣ်သၣ်ဃံန့ၣ် တမ့ၢ်ကျီလၢကပလၢကကယွဲဒၣ်ကစၢ်ဖိဘၣ်, ပီလၢလၢဒၢန့ၣ် ဖိသၣ်ဟီၣ်န့ၢ်မးယဲနၤ, တဘျီန့ၣ် တၢ်ဘၣ်ဝဲ တီၢ်ဘၣ်ဝဲ မၤဒူမၤဒၢဘၣ်ဝဲနၤ, တဘျီန့ၣ် ပှၤပှၤမိၢ်ပှၤပၢ်ဖဲဟံၣ်ခိၣ်ဟံၣ်ဃၢၤန့ၣ် အါ ကွၢ်လိာ်ညါလၢၤဘၣ် မ့ၢ်ပှၤတဂၤဒီးဖဲလဲၣ်, တီၢ်ပသ့ထုးမၤပဒံၣ်ပဖိယဲန့ၣ်သံဝဲသ့ ပှၤ တဘျီန့ၣ်ဒ်န့ၣ် အဝဲမၤဒၢမၤတီၢ်ဝဲဝံၤတဘျီဒီး အဝဲလဲၤစံၣ်လီၤနၤ, အဝဲလဲၤစံၣ်လီၤ အဝဲကဟဲက့ၤနၤ ကဟဲက့ၤလီၤလၢပှၤမိၢ်ပှၤပၢ်ဟဲဃီၤဖျိးဖျိးဖျိး ဖဲလဲၣ်တၢ်တဲအီၤဒီပုၢ်, ဒီးတၢ်အံၤနသူၣ်က့သးပှၢ်လံဒီး လဲၤမၤဒၢမၤဖိဒံဖိသၣ်မၤတဘၢဘၢမ့ၢ် နဆိကမိၣ်ဘၣ်ကဒီးက့လဲၣ် ဆိကမိၣ်ဘၣ်ဆိကမိၣ်ဘၣ်ဝဲတဝဲဒၣ်, သုဖိသၢရၣ်အံၤ နီၢ်မဲာ်နီၢ်နါတၢ်မး အိၣ်ဖဲဒူပရိအပူၤ သီၣ်မၤပလၢပၢ်လါပလၢပၢ် ကကွၢ်တမုာ်ဘၣ်ဒီး ကပိာ်ခိၣ်သၣ်ဃံဒီး ကမၤဒၢယမၤဟီၣ်လီၤတၢ်တဲအီၤ, ဒီးနမၤယဲန့ၣ်ဘၣ်ဝဲလဲၣ် တၢ်တဲအီၤဒီပုၢ် တၢ်ဖိဒံဖိသၣ်ဒီးတကျၢၤတငါဒီး ဘၣ်သးဂဲၤလိာ်ကွဲဒီးဂဲၤလိာ်ကွဲတၢ်န့ၣ် ဖိဒံဖိသၣ်ဒီးတၢ်ကမူးတၢ်ကမၣ်ထီၣ်အိၣ်, အဝဲသူၣ်ဖှံသးဖှံဒီးဂဲၤဝဲယဲန့ၣ်ဒီးတၢ်တဲအီၤ ဂဲၤန့ၣ်ကသ့ၣ်ဒီး ယကွၢ်တမုာ်ဘၣ်, ယမ့ၢ်ဘၣ်သးမၤဒၢဒီးမၤဒၢဒီးသုမၤယၤမနုၤလီၤဟါ, ဆိကမိၣ်ယကပျံၤသုန့ၣ်ဧါ, ယတပျံၤသုဘၣ်တဝဲ, ယမ့ၢ်ဘၣ်သးမၤဒၢဒီးမၤဒၢလီၤယၤအံၤ, ဝဲဒီးပှၤဒူပရိဖိတၢ်တဲအီၤ, ဒီးနမၤယဲန့ၣ်ဘၣ်ဝဲလဲၣ် ဒီပုၢ်တၢ်ပအိၣ်ဒၣ်ဒူသဝီတဖျၢၣ်ဃီလီၤဒီး ပကဲဒၣ်ပှၤကညီဖိမိၢ်ဖိဒ်သိးသိးလီၤ, မ့ၢ်လီၤဘၣ်တၢ်ကီတၢ်ခဲဒ်လဲၣ်ဂ့ၤဒ်လဲၣ်ဂ့ၤဒီး ပတဲလိာ်သးသ့ တသ့ဖဲသ့ဒီး တမ့ၢ်လၢပကဲဒၣ်ဖိဒံဖိသၣ်နီတဂၤလၢၤဘၣ်, လၢဖိဒံဖိသၣ်လ့ၣ်တရၢဒီး နလဲၤဂဲၤတဘၢဘၢနဘျီဒီး ပာ်ပာ်ပာ်ဝဲပကဲဒၣ်မိၢ်ကဲဒၣ်ပၢ်ဒီး ပသူၣ်တမုာ်သးတမုာ်ယံၤဘၣ်တၢ်တဲအီၤ သူၣ်တမုာ်သးတမုာ်ဝဲဒ်သ့ဝဲလဲၣ်, တၢ်ဂ့ၢ်တၢ်ကျိၤဝဲအံၤ, ဘၣ်သးမၤတသးမၤလီၤတဝဲ, တဲကတၢၢ်ဝံၤန့ၣ် အဝဲဟဲက့ၤဝဲလၢဟံၣ်နၤ, ပှၤဟဲက့ၤဝဲလၢဟံၣ်လီၤန့ၣ် အသကိးန့ၣ်ထံထွဲဝဲယဲနၤ, အသကိးန့ၣ်သ့ၣ်ညါက့ၤ မ့မ့ၢ်လၢသးဒိၣ်ဖုတဂၤဒီး ပှၤနၤသးသိၣ်ဂၤဒီးဘၣ်တၢ်တပ့ၢ်ဘၣ်, တဘျီန့ၣ် အဒိၣ်ဖုန့ၣ်ဟဲဝဲလၢန့ၣ်, ဟဲတုၤဖဲဟံၣ်ခီၣ်ထံးလီၤကိးဝဲသိၣ် မၤနၤလီၤ, မၤနီတမံၤဘၣ်တဝဲဒၣ်, နဟဲကိးတၢ်ဘၣ်မနုၤလီၤ, မ့ၢ်ဘၣ်တၢ်ဂ့ၢ်တၢ်ကျိၤဒုးအိၣ်ဒီးနၤတစဲးဖိဝဲတဝဲ, ဟဲမနုၤဒ်တၢ်ဂ့ၢ်တၢ်ကျိၤလၢဟဲထီၣ်ဒီးတဝဲ, တဘျီဝဲလဲၤထီၣ်လီၤဒီး အသိၣ်န့ၣ်တၢ်တဲအီၤ မ့ၢ်ဘၣ်တၢ်တဲအီၤသိၣ်, ပလဲၤမၤလိထီၣ်လၢ ပသရိာ်သရၣ်အိၣ်န့ၣ် ပသရၣ်န့ၣ်တမၣ်လီၤပာ်လၢ ဟဲက့ၤလၢတၢ်လီၢ်တၢ်ကျဲန့ၣ် ဟဲက့ၤမၤအၢမၤသီဝဲညီကဲန့ၣ်တမ့ၢ်ဘၣ် ပတၢ်ကူၣ်ဘၣ်ကူၣ်သ့အိၣ်အံၤန့ၣ် ကြၢးလၢပကဘၣ်မၤစၢၤဝဲညီ ပကဘၣ်အိၣ်ဒီးတၢ်သူၣ်ကညီၤသးကညီၤဒီးတၢ်အဲၣ်တၢ်ကွံ, နတၢ်အံၤနဟးမၤပၢၢ်တုၤလၢဖိဒံဖိသၣ်ဘျီဒီးတၢ်န့ၣ်ဆူၣ်တလၢအသု နတၢ်တဲအီၤသိၣ်, ဆူၣ်ဆူၣ်ဆါဆါဘၣ်တဝဲဒၣ်, မ့မ့ၢ်လၢနဂီၢ်ဆူၣ်ဧါဒီး, မ့ၢ်ဆူၣ်ဒီးက့ၤဝဲနကစၢ်လီၢ်တၢ်ကျဲန့ၣ်, ယတၢ်ယတဲပာ်နၤလံမ့ၢ်ဧါ, တဘၣ်ကိးယၤလၢသမူသကိး နဘၣ်ကိးယၤလၢသိၣ်တဂ့ၤ, ယၤနာ်က့ယတကိးနၤလၢသိၣ်ဘၣ် ယတပာ်နၤလၢနမူတကိးလၢၤဘၣ်, ဆိကမိၣ်ယကွၢ်နၤမုာ်ဧါ ပှၤတဲတကိးတၢ်ဖဲန့ၣ် နံၤနူနံၤနူ အတကိးတဆိကမိၣ်ဘၣ်ဒီးလိာ်ညါလၢၤဘၣ် သးတကိးခွါအံၤ, သးမ့ၢ်တဲဖျဲၣ်တဲတဲနာ်က့သ့ၣ်ဒ်ပှၤဝဲဒီး ပှၤပ့ၢ်ဘၣ်ပ့ၢ်ဘၣ်, တဲကတၢၢ်န့ၣ် အတကိးန့ၣ်က့ၤကဒီးနၤ, တုၤလၢအတကိးန့ၣ်က့ၤဝဲဒၣ်ခံတလၢလီၤန့ၣ် အဝဲကွၢ်ကၠိဃီ, နၤရၤနကဟဲသိၣ်နကဟဲသီယၤဒ်ညီဝဲလဲၣ် နဒိၣ်ဖုဝဲဒၣ် အိၣ်တဘျီန့ၣ် မ့ၢ်ဘၣ်ဃးလၢ တၢ်တွဲဝၤမုၢ်လံၤမုၢ်ပှၢ်သ့ၣ်တဖၣ်န့ၣ် တၢ်တွဲပၢၢ်တုၤလၢမုၢ်ဘၣ်လီၤ အဝၤဟဲက့ၤတုၤတဘျီဒီး ပှၢ်တနီၤနီၤန့ၣ် ဟဲက့ၤတဲဝဲဒၣ် ပှၤညီန့ၣ် ဟဲက့ၤတဲပျးဝဲဒၣ်အဝၤန့ၣ် တၢ်တနံၤညါအံၤ ဒိၣ်ဖုဒၣ်တၢ်မၤဒၢးနိဖိဒ်အံၤဒ်နုၤသးပှၤလဲၤတဲန့ၣ်က့ၤတကနူၤတကနၣ်တၢ်ဘၣ်နၤ အိၣ်တဘျီန့ၣ် ပှၤဝၤသ့ၣ်တဖၣ်န့ၣ် အဝဲသူၣ်တမုာ်သးတမုာ်ဘၣ်နၤ တၢ်ဝၤမၤဒၢးဖိန့ၣ် တမ့ၢ်လၢဝၤမၤဒၢးဆံးဆံး ခိၣ်သၣ်ဃံညီထီၣ်မနါညီထီၣ်တဘျီန့ၣ် ဝဲပှၤဝၤသ့ၣ်န့ၣ် ကွဲကိးဖိလိာ်သး အိၣ်ဒၣ်ဃုအနွံအယဲနၤ လၢပှၤမၤဒၢးဖိသ့ၣ်တဖၣ်န့ၣ် တၢ်ပူၤပှၢ်နွံဂၤန့ၣ်ဟဲလံ အဝဲဟဲဟဲတုၤလၢဟံၣ်ခီလီၤန့ၣ် ကိးဝဲဒိၣ်ဖု ဝဲဒိၣ်ဖု ပှၤပာ်ပျၢၤကိးကၠီဧၢ တမ့ၢ်အသုပျုၢ်ဘၣ် မ့ၢ်သုဟဲကိးပသူကိးပတီၤမးတဘၢဘၢန့ၣ် ပှၤဝဲဆိးဝဲထုဆ့ပျုၢ်ဝဲညါညါနၤဧၢ တၢ်တဲအီၤဒိၣ်ဖု တၢ်ဂ့ၢ်တၢ်ကျိၤစဲးဖိနၤ နဟဲလီၤဝဲလၢကၠိဖိမးနၤဧၢ လဲၤလီၤတမုာ်ဘၣ် လဲၤတမုာ်ဘၣ် သုတၢ်ဂ့ၢ်တၢ်ကျိၤဒီးသုဘၣ်ဟဲထီၣ်လၢပအိၣ်လီၤသု, ဘၣ်လဲၤလီၤမနုၤလီၤ, နသုစုကၢ်ခီကၢ်ဒီးမ့ၢ်ဝဲလီၤ, သုဟဲထီၣ်မ့ၢ်တဘူၣ်န့ၣ် က့ၤက့ၤန့ၣ်, က့ၤက့ၤမ့ၢ်န့ၣ် ပှၤမ့ၢ်ဘၣ်သးဟဲထီၣ်န့ၣ် ဟဲထီၣ် နဒုးတၢ်ဂ့ၢ်တၢ်ကျိၤလဲၣ် ကဲဟဲထီၣ်တဲ ပှၢ်နၤ တၢ်ပုၢ်ပှၢ်သ့ၣ်န့ၣ် ကွၢ်သးမ့ၢ် မ့ၢ်ပှၤတဂၤအံၤဒုး ပှၢ်သ့ၣ်ပှၢ်ဝါလီၤမၢ်. တဘျီန့ၣ်တဲကတီၢ်န့ၣ် ဒိၣ်ဖုနွံဝဲန့ၣ် လဲၤထီၣ်ဝဲဟံၣ်ပူၤနၤ, လဲၤထီၣ်တုၤဒီးဖဲဟံၣ်ပူၤလီၤန့ၣ်, ပှၤဝဲကွၢ်ဃီပှၤနွံဝဲန့ၣ် မ့ၢ်ဖဲလဲၣ်တၢ်တဲအီၤဒိၣ်ဖုသ့ၣ်, နသုဟဲမးလၢယဟံၣ်ယဃီ, ဟဲကိးလီၤတမူတကိးဃုအနွံဂၤ ဆိကမိၣ်ယကပျံၤသုန့ၣ်ဧါ, သုဟဲမနုၤဒုးတၢ်ဂ့ၢ်တၢ်ကျိၤလီၤ. ပှၢ်တၢ်နွံဝဲန့ၣ်ကသ့ၣ် ဆိကမိၣ်တၢ်လၢအထီယဲလီၤ, တၢ်တဲအီၤဒိၣ်ဖု ပဟဲလၢနအိၣ်ဒီး တမ့ၢ်လၢပဟဲဃုထံၣ်နတၢ်ကမၣ်ဘၣ်, တမ့ၢ်လၢပဟဲဃုတၢ်အ့ၣ်လိာ်လၢနၤဘၣ်. အဃိဒီး ဟဲက့ၤလၢဃုာ်လၢသံၣ်လၢတၢ်ဖံးတၢ်မၤဒီးနၢ်ဟူလၢ ဒီးပမါသ့ၣ်ထီၣ်ဒီးတဲဝဲဒၣ်လၢ နမၤဒၢၣ်ဒီးပဒံၣ်ပဖိတၢ်ဖိဒံဖိသၣ်လၢခံလၢလာ်မၤဝဲကန့ၣ်တဂ့ၤမး, တတၢတဘျီဒီးပတဟံးန့ၢ်နၤအရ့ဘၣ်. အဃိန့ၣ် ဖိဒံဖိသၣ်မ့ၢ်ဘၣ်သိၣ်ဒီးသိၣ် မ့ၢ်ဘၣ်တဲဒီးတဲ, တီနီၢ်ကသ့ၣ်အတီၢ်ဖဲဝဲပျံၤတၢ်ပျံၤတၢ်ကဲလီၤ တဘၣ်လိၣ်မၤတုၤလိာ်ခိၣ်တဲနၢ်တဲခိၣ်ညီနၢ်ညီအုၣ်လုာ်အုၣ်လါဘၣ် တၢ်တဲအီၤ. အဝဲကွၢ်ဟဲ သုတဘၣ်လိၣ်သုတဘၣ်လိၣ်သီယၤတဂ့ၤ, ယဖိဝဲဒၣ်ဖိသၣ်သ့ၣ်တဖၣ်န့ၣ် ယမ့ၢ်ဘၣ်သးယၤန့ၣ်ယယၤလီၤ. တၢ်သ့ၣ်တဖၣ်န့ၣ် ပှၤတဂၤမးတြီယၤတန့ၢ်ဘၣ်. အဝဲန့ၣ်နွံဂၤန့ၣ် ပှၢ်သးတဂ့ၤလၢၤယဲနၤ, ပှၢ်ပှံၢ်ထီၣ်တၢ်ယဲနၤဧၢ, ဒီးတၢ်တဲအီၤဒီးဒိၣ်ဖု, ပတဲလၢနတၢ်လၢအဂ့ၤဒီးမ့ၢ်နၤတဂၤကလဲၣ်. ပပာ်လီၤသးလၢဒီပုၢ်ဒီဝဲၢ်အိၣ်ဒီးတဝီတဖျၢၣ်ဃီဒီး ပဟဲတဲနၤလၢမုာ်တမ့ၢ် ပဟဲကၠိအံၤန့ၣ် ပဟဲဃုထံၣ်နတၢ်ကမၣ် ပဟဲဆိၣ်ဟဲထူနၤတမ့ၢ်ဒီး ပဟဲတဲနၤတၢ်လၢအဘၣ်ဒီး နကနၣ်တဘၣ်ဘၣ်လီၤ. ဟဲဝဲဒၣ်တဘၣ်ဘၣ်. သုတဘၣ်လိၣ်တဲအါတဲစှၤတဂ့ၤ. သုဖိန့ၣ် သုမ့ၢ်တအဲၣ်ဒိးလၢခိၣ်တၢ်ဃံညီခိၣ်တၢ်ဃံတဲာ်န့ၣ် မ့ၢ်အိၣ်လၢတဂၤကစၢ်ဟံၣ်ကစၢ်ဃီန့ၣ် တဘၣ်လိၣ်မၢဟးစံၣ်ဝ့ၢ်ဝီၤတဂ့ၤ. ယမ့ၢ်ထံၣ်န့ၣ် ယကွၢ်ယအိၣ်တမုာ်ဘၣ် ယအိၣ်တသ့ဘၣ်. ယကဘၣ်မၤဒၢၣ်လီၤ. ယမ့ၢ်တမၤဒၢၣ်မးမး ယအိၣ်တသ့ဘၣ် ယစုခိၣ်သၣ်အံၤ. ကွၢ်ဝဲတဲလီၤဒီး ကဲကဲကဲ က့ၤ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  ယတဲယံၤဒီးဟဲထီၣ်တၢ်ခိၣ်တလိၤဘၣ်ဒီး က့ၤက့ၤဝဲ. ပှၢ်နၤတဘျီန့ၣ် တၢ်ဖုပှၢ်ဃုနွံဂၤန့ၣ် ကွၢ်လီၤက့ၤ တၢ်တဲဒိၣ်ဖုဧၢ ဝဲပတဲနၤလဲၤမုာ် နမ့ၢ်ကနၣ်ဒီးကနၣ်ကနၣ်ဘၣ်ဝံၤလီၤ. မ့ၢ်တကနၣ်လၢခံတဘျီဒီးဒုး ဝဲပတယွဲလီၤသးဘၣ်တဝဲ. တဲကတၢၢ်ဝံၤဒီး အဝဲတဲလၢဝံၤလီၤဝံၤလီၤ ပှၤနွံဂၤန့ၣ်ကသ့ၣ်တဆိကမိၣ်ဆိကမးယဘၣ်. တဲကတၢၢ်ဝံၤအဝဲစံၣ်လီၤဒီးအဝဲက့ၤ က့ၤလီၤန့ၣ် ဖးပျဲၢ်အိၣ်တီလီၢ်ခံန့ၣ် တကျီတၢ်တၢ်ခိၣ်နီၤ. မ့ၢ်နသုတရၢၣ် မ့ၢ်သုပာ်လီၤသးလၢသုမုာ်မးတဘၢဘၢန့ၣ် ဘၣ် ဟါ ဘၣ်ပိာ်နၤ, တလဲၤမၤလိဝဲဒၣ်သရၣ်တၢ်အူတၢ်ပီဒုး န့ၢ်တၢ်အူတၢ်ပီဖးရၤယဲယမၢ်, အံၤဒုးတသူဘၣ်နီတဘျီဘျီဒံးဘၣ်. တၢ်တနၤညါဒ် ယကစးပၠးညီတထံၣ်, ယကအိၣ်သံမးနသုနွံဂၤတထံၣ် မ့ၢ်ကခးဃ့ညီဧါ. အတဘျီန့ၣ် ဝဲအိၣ်အိၣ်ပၢၢ်တုၤလၢ 7 နၣ်ရံၣ် 8 နၣ်ရံၣ်အီၤန့ၣ် ဘၣ်ဖဲပှၤမံမုာ်ဖၢမုၢ်န့ၣ် တၢ်လဲၤလၢဃုာ်လဲၤသံၣ်ဘၣ် ကညီလၢညါမုၢ်တၢ်ပကတဲမး မံအူတီၢ်တအိၣ် မံလိတအိၣ် စဲးတအိၣ် ဖိတအိၣ် internet လဲတအိၣ် တၢ်မူတအိၣ် မံဆိက့ၤမး. ပှၤ ဖးပျဲၢ်အိၣ်တၢ်လၢ ဒၢးကိးပူၤန့ၣ် ဒိၣ်ဝဲဒၣ်ဝဲပနဲဖိမနၤဖိန့ၣ် ထုးထီၣ်ဝဲမံၤဃီသၣ်တကွံသၣ်မနုၤဒုသၣ်မနုၤဒုသၣ်သ့ၣ်ညါဘၣ်. တဘျီန့ၣ် ပာ်လီၤဖဲမဲာ်ညါန့ၣ် ရိးဝဲဒၣ်တၢ်အူတၢ်ပီန့ၣ် နံၤနူၤ နံၤနူၤ အဝဲရိးရိးရိး ရိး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  ပှၢ်တၢၢ်န့ၣ် ပှၢ်တၢ်အူတၢ်ပီထီၣ်ဘးဒီဒီနၣ်ရံၣ်လီၤ. တဘျီန့ၣ် ဖှံလီၤဝဲထံအူထံပီန့ၣ် ဖှံလီၤဝဲထံအူထံပီဝံၤတဖျဲၣ်ဝံၤန့ၣ် အဝဲရိးဒီးတၢ်အူတၢ်ပီန့ၣ် ရိးရိးပၢၢ်တုၤလၢ နၣ်ရံၣ် 10, 10 ဘျဲၣ်ဘျဲၣ်လီၤန့ၣ် ပှၢ်မ့ၢ်ဘၣ်ဃးလၢဒိၣ်ဖုနွံဂၤန့ၣ်ဒ် ကိးပသူကိးပတီၤလံ, ကိးပသူဒီးကိးပသူ ကိးပသူဒီးကိးပသူနၤ. ပှၢ်တဘျီန့ၣ် အမါန့ၣ်နီၣ်ထီၣ်သးလံ, ဒီးပလီၢ်တၢ်တဲအီၤပှၤဖုပှၢ်, ဒီးတၢ်အံၤသုကိးပသူကိးပတီၤမးလၢဖးဖီမုၢ်တကွၢ်မုၢ် တဲတကတၢၢ်ဒီး ပှၤဟံၣ်လ့တဖျၢၣ်န့ၣ် ကိးပသူအီၤလံ. အဝဲသ့ၣ်ဟံၣ်ဃုဂၤနွံဂၤန့ၣ် အိၣ်တယံၤတဘိယံၤဘၣ် တၢ်တမံၤလၢတဝီဒိၣ်တဝီထီယဲဒီး ကိးပသူန့ၣ်နၢ်ဟူဝဲဒၣ်န့ၣ် ကိးပသူ ကိးပသူလီၤန့ၣ် ပှ့ၢ်တဘျီန့ၣ် ပှၤလဲၤကိးန့ၢ်တဝီသးပှၢ်လံ. ပှၤလဲၤကိးန့ၢ်တဝီသးပှၢ်ဘျီန့ၣ် တဝီသးပှၢ်န့ၣ် ဟဲကွၢ်ဒီးဖျီနၤယၤ ဖျီ, ဒီးသုဟၢဖၢတူၢ်ထီၣ်တၢ်လီၤနၤနၤယၤ. ပှၢ်တဘျီန့ၣ် ဒီးဖဲဒူပူၤတဝီပူၤလီၤန့ၣ် တၢ်တဲဒၣ်ပှၢ် ဒီးသရၣ်တအိၣ်နီတဂၤယဲၢ်ဘၣ် ဒီးတၢ်န့ၣ် ဒီးကဘၣ်လဲၤဃုဒီးတၢ်ဒီးဖဲလဲၣ်နၤ တၢ်အံၤသရၣ်တအိၣ်ဒီး ကွၢ်ဒီးဟၢဖီဒီးတူၢ်ထီၣ်တူၢ်ထီၣ်ကွ့ၢ်ကွ့ၢ်လီၤ. မ့မ့ၢ်လၢအတကိးခွါန့ၣ်ဒ် ဘၣ်လၢအဝဲမံဖုးသံနီၣ်ထီၣ်နၤဧၢ နၢ်ဟူဝဲပှၤကိးသူပှၤကိးပတီၤဒုး ဘံၣ်လီၤမဲာ်သၣ်ကွၢ်ဃဲ ဃဲအါပှၤ သးသိၣ်ဝဲဒီးတၢ်အိၣ်ဝဲဒၣ်ပှၤဒူဖိတဝီဖိမး တၢ်ဒ်ဆူၣ်တလၢလံဧါဒီး ဒီးတၢ်အိၣ်တၢ်တဝီတဖျၢၣ်ဃီဒီးတၢ်န့ၣ်ပ့ၢ်ဘၣ်ပ့ၢ်ဘၣ် သးကဘၣ်လဲၤမၤစၢၤ တဘျီစံၣ်လီၤဒၢထီၣ်ခီၣ်ဖဲန့ၣ် လဲၤစံၣ်ကရီဝဲန့ၣ် လဲၤစံၣ်လီၤကရီတကုာ်ဒီးခံကုာ် ပှၤလၢန့ၣ်နွံဂၤတၢ်သံလၢတၢ်ဘၢၣ်စၢၤနၤ တုၤလၢလဲၤတုၤလီၤဒ်မၤစၢၤဝဲတသ့လၢၤဒီးကွၢ် ခဲန့ၣ် ကစၢ်မဲာ်ထံလီၤမးယဲနၤ အိၣ်နၤ မ့မ့ၢ်လၢသကိးန့ၣ် မၤသံဝဲပှၤဒူဖိတဝီဖိန့ၣ် နံၤဒီးမိၢ်လဲၤ မိၢ်လဲၤသ့ပာ်က့ၤဝဲတၢ်ဖိတၢ်လံၤန့ၣ် ပှၤမ့ၢ်ဘၣ်ဃးလၢပှၤမါဒ်ဟီၣ်လဲၤလီၤ ဟီၣ်ဒီးဟီၣ် ဟီၣ်ဒီးဟီၣ်နၤဧၢ ပှၤ ပမ့ၢ်တဲလၢဖုၣ်န့ၣ် မၤကဒံမၤကဒါန့ၣ် မုၢ်ဝါထီၣ်ကဒီးတဂီၤနၤ မုၢ်ဝါထီၣ်ကဒီးတဂီၤဘျီဒုန့ၣ် တဘျီဒီးပှၤဘိၣ်ထီၣ်ဝဲဒၣ်ပှၤသ့ၣ်နီၣ်န့ၣ် အိၣ်တ့ၢ်ကျဲကိးကဘၣ်လဲၤခူၣ်လီၤလီၤ. ပှၤလဲၤတုၤလၢတၢ်သွၣ်ခိၣ်ဘျီဒီး ပှၢ်နၤ တဝီသးပှၢ်ကွၢ်ဒီးမ့ၢ်ပှၤနွံဂၤဒီး အမဲာ်သံတၢ်လီၤတိၢ်လီၤဆီတၢ်လဲၣ်, သံမးညါတနၤဃီဃီလၢ်မးနၤတၢ်ယၤ, ကွၢ်တၢ်လၢဟၢဖၢဒီး ပိာ်ထီၣ်တူၢ်ထီၣ်ဟၢဖၢဖးဒိၣ်ကံ, တဘၣ်ဒီးက့မတၤဒုလဲၣ်နၤ. ပှၢ် မ့မ့ၢ်လၢပှၤတဝီဖိလၢကျါတၢ်တဲတဝီသးပှၢ်န့ၣ်, ပှၢ်သ့ၣ်ညါဘၣ်နၤတဝီသးပှၢ် တၢ်ဂ့ၢ်တၢ်ကျိၤဝဲဒီးတၢ်ဖးလီၤတိၢ်လီၤဆီယ့ၤ, ပှၤကညီကသံမးညါတနၤဃီဃီနွံဂၤဒီးတမံၤလၢာ်လီၤယံၤဘၣ်, မ့ၢ်တဲလၢဆိးက့ဆါဘီသ့ၣ်မတၤဒီး ကကိးညါဒံး ကလီၤနၤဒံးတကဲးကဲးဒံး. အံၤဒီးပှၤနွံဂၤအံၤဒီး တမ့ၢ်လၢပှၤဆိးက့ဆါဘီ ပှၤဆူၣ်တ့ဒ့ ပှၤဂံၢ်ဆူၣ်ဘါဆူၣ် ပှၤလဲၤဖံးလဲၤမၤမုာ်ကတၢၢ်ဒီး အံၤဒီးအသံတၢ်ကလီၤတိၢ်လီၤဆီနၤ, ဘၣ်ဆၣ်သနာ်က့န့ၣ် တဝီသးပှၢ် မဟါကီးန့ၣ် ယထံၣ်လၢဒိၣ်ဖုနွံဂၤန့ၣ် အဝဲလဲၤဝဲဒၣ်လၢပှၤလၢန့ၣ်တဂၤဟံၣ်န့ၣ် ဒိၣ်ဖုလၢတဂၤဟံၣ်န့ၣ် လဲၤတဲဘၣ်ဃးလၢပှၤမၤဒူးမၤဒၢၣ်ဖိဂ့ၢ်ကျိၤဒီး မ့ၢ်ဘၣ်ဘၣ်တဘၣ်ဘၣ်န့ၣ် ပှၢ်တဂၤန့ၣ် အတၢ်အူလၢတၢ်အူတၢ်ပီဧါတဲတဘၣ်ဘၣ်နၤ. ဒီးတဝီသးပှၢ်တဲအီၤဒီးဒိၣ်ဖုဒီးန့ၣ် အတကျၢၤလၢတၢ်အူတၢ်ပီပၠးလဲၣ်နၤ. အါ တကျၢၤဘၣ်တဲတဂ့ၤ, အဝဲလီၤမၢ်တၢ်တနံၣ်ဘျဲၣ်န့ၣ်ဒီး ဘၣ်သ့ၣ်လဲၤမၤလိတၢ်အူတၢ်ပီဟဲက့ၤဧါတဲတဘၣ်ဘၣ်. အၢ နီၤ တဝီသးပှၢ်ကနၣ်ဃီၤဒီးမ့ၢ်ဒီးယဲနၤ, ကဲကဲကဲ, မ့ၢ်ကဲန့ၣ်ဒီး တမံၤမံၤတမံၤမံၤဒီး ပခူၣ်လီၤက့ၤ ပမၤလီၤဘၢက့ၤ မ့ၢ်ဝံၤတဘျီဒီး ပကလဲၤတၢၣ်ပီၣ်တၢၣ်ပီ ပကလဲၤတဲသကိးတၢ်လီၤတစဲးဖိ မ့ၢ်အမၤဝဲသပှၢ်ကတၢၢ်ယၤ. ပှၤ တဘျီန့ၣ် ပှၤခူၣ်လီၤက့ၤဝဲပှၤနွံဂၤန့ၣ် ပှၤခူၣ်လီၤဘၢနၤဖျါယၤဖျါနၤ ခူၣ်လီၤယၤခူၣ်လီၤတုၤလၢအဝံၤလီၤဒီး ဟဲက့ၤဖဲပှၤသံဟ့ၣ်န့ၣ် သ့ဃၢၤက့ၤစု သ့ဃၢၤက့ၤခီၣ်ဒီးတယီၢ်ဖိထံမနၤထံတၢ်နၢမူနၢဆှီဝံၤလီၤဒီး တဝီသးပှၢ်န့ၣ် ကိးထီၣ်လၢပှၤတဝီဖိန့ၣ် အိၣ်ညါဂၤ 10 10 ဘျဲၣ်ဘျဲၣ် ဘူးလၢ 20 ယဲနၤလၢ တဘျီန့ၣ် အဝဲဟဲဝဲဒၣ်န့ၣ် ဟဲ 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 ဟဲတုၤလၢ အဝဲန့ၣ်ဟံၣ်ခီၣ်ထံးဘျီဒီး ကိးဝဲဒီပုၢ်, အိဒီပုၢ်, ကိးညါဧၢ, ဒီပုၢ်လဲၣ်နၤအံၤ, သုဟဲကိးမနုၤ သုဟဲသးဒီမးသုကိးန့ၣ်ဧါ, သီၣ်ပလၢပလၢ်ပလၢပလၢ်မ့ၢ်သုဘၣ်မနုၤလီၤ သုတၢ်သ့ၣ်ညါသုတၢ်ပာ်ကဲထီၣ်ယၤ သုတမ့ၢ်ဖိဒံဖိသၣ်လၢၤဒီး သုဟဲကိးတၢ်မၤတဘၢဘၢန့ၣ် က့ၣ်ဒူးက့ၣ်နၢ်ဒီး ပှၤကညီတအိၣ်ဖဲလီၤဒီး နကိးကစုကစုဘၣ်လီၤဒီး ပှၤအံၤန့ၣ်ကၢ်တၢ်နၤ, တုၤလၢမၤသံဘၣ်ပှၤကညီသ့ၣ်တဖၣ်လီၤဒီး သ့ၣ်ညါလၢတၢ်အူတၢ်ပီန့ၣ်ဆူၣ်နၤဧၢ, အဝဲကဝးထီၣ်လံနၤဧၢ, ဘၣ်မနုၤလဲၣ် တၢ်လၢတဂ့ၤတဝါတၢ်အူတၢ်ပီအသူသူသ့ၣ်တဖၣ်နာ်က့သ့ၣ်ဂ့ၤ, တၢ်ကးထီၣ်ကဒၢကဒၢလံ, ဘၣ်မနုၤတၢ်အၢတၢ်သီသ့ၣ်တဖၣ်န့ၣ် ပှၤတမၤဝဲထဲန့ၣ်တဘၣ်, တုၤလၢအဝဲတဒုးဝဲတထုဘျီဒီး တၢ်ကးထီၣ်ကယီယီယီလီၤ. ဒီးတဝီသးပှၢ်တဲအီၤဒီး မ့ၢ်ဘၣ်ဒီပုၢ် လဲၤထီၣ်အိၣ်သကိးနၤ တဲသကိးတၢ်နၤတစဲးဖိကသ့ဧါ. ဟဲထီၣ်တဲ ဟဲထီၣ်တဲ, နသုယီၤထီၣ်ကိးဖဲန့ၣ်ဒီးယုၢ်တဂ့ၤ, သုတၢ်ဂ့ၢ်တၢ်ကျိၤမတၤဒုအိၣ်လီၤ ဟဲထီၣ်တဲ, တစဲးဖိနီၤ သုတဲအါဒီး, ဟဲထီၣ်ဟဲထီၣ်. တဲကတၢၢ်တဝီသးပှၢ်ဒီးပှၤဂုၤပှၤဂၤန့ၣ် ပှၤလဲၤထီၣ်န့ၣ် တုၤလၢပှၤလဲၤထီၣ်လီၤဒီး ဖီလီၤနၤ, သုဟဲမၤဒီဒူၣ်ဒီထၢဒ်သိးပှၤသံပှၤကၠီမုၢ်နုာ်ဒီး ဖီလီၤ. တဝီသးပှၢ်တဲမ့ၢ်ဘၣ် ဒီပုၢ်ဒုးတၢ်တမံၤမံၤတမံၤမံၤ သးတတဲယံာ်တဲထီတၢ်တၢ်ဘၣ်, သးကသံကွၢ်ညါနၤလိၤလိၤဘျၢဘျၢလီၤ. တၢ်တၢ်အံၤယဲတမ့ၢ်ဘၣ်, မ့ၢ်ဘၣ်ဃးလၢဒီပုၢ်ဖဲမဟါကီးနွံဂၤန့ၣ်အသံန့ၣ်, မ့ၢ်အကဲဝဲနတၢ်ဟူးတၢ်ဂဲၤဟါ, ဘၣ်မနုၤဃိလဲၣ်ဒီး နလီၤမၢ်တၢ်တတီၤဖိဒီး မ့ၢ်လဲၤမၤလိတၢ်ကူၣ်ဘၣ်ကူၣ်သ့အတၢ်အူတၢ်ပီဒ်တဲတဘၣ်ဘၣ်. မ့ၢ်ဒ်ပဆိကမိၣ်မ့ၢ်ဒ် နၤဒ်မ့ၢ်ဧါတမ့ၢ်ဧါဒ် ပတသ့ၣ်ညါလီၤတံၢ်ဘၣ်, ပဟဲသံကွၢ်လၢနၤမး မ့မ့ၢ်ဒီးတၢ်ဟူးတၢ်ဂဲၤယၤ ပှၤတဂၤန့ၣ် အဝဲတဲဝဲလိၤလိၤဒီးယလီၤနၤ တပျံၤတၢ်ယမနီၤဧၢ, တဲဝဲဒၣ်ယၤလီၤ, ဘၣ်လီၤ, ယမၤသံဝဲ ယအူသံဝဲသ့တဲဝဲ, ဘၣ်မနုၤဃိလဲၣ် အဝဲသ့ၣ်သ့ၣ်နွံဂၤန့ၣ် ဟဲလၢယအိၣ်န့ၣ် ပှၤဟဲတ့ၢ်မၢတၢ်သး ဆဲးမၢတၢ်သး လၢကဟဲသိၣ်ကဟဲသီယၤ, ယၤအံၤပှၤသိၣ်ပှၤသီယၤ တဝဲနၢ်ကုပူၤဘၣ်, ယသူၣ်ဒိၣ်သးဖျိးတၢ်တၢ်ညီမးယၤအံၤ, ကနဲယသရၣ်မးန့ၣ် တဲဒၣ်န့ၣ် ယတဝဲနၢ်ကုပူၤကရီဘၣ်, ထီၣ်ထီၣ်မးလၢနသုသ့ၣ်ရဲၣ် နသုဆိကမိၣ်သးသုကဲမၤထီၣ်လီၤဟါ. ဒီးတဝီသးပှၢ်ကနၣ်ဒ်ဖုမၤဆၢဖုနၤ, ဒီးတၢ်တဲဒီပုၢ် မ့ၢ်ဘၣ်မနုၤဃိနဘၣ်မၤတၢ်နသးကဲလဲၣ်, တၢ်အံၤတၢ်ဆူၣ်ဒီးမး မၤသံပှၤကညီအံၤ တၢ်မူးတၢ်ရၣ်အံၤန့ၣ်ဒိၣ်တၢ်မး, ခံမံၤတမံၤအီၤဒ်န့ၣ် တၢ်ပအိၣ်တၢ်တဝီတဖျၢၣ်ဃီလီၤ တကြၢးလၢဘၣ်မၤလိာ်သးလၢတုၤထဲထဲန့ၣ်တဲညါဘၣ်တၢ်တဲအီၤ, ဟဲ ကွၢ်ဖဲယကမၤ, ပှၤကညီတၢ်လၢမ့ၢ်တဘၣ်န့ၣ်ယနၢ်ဘၣ်, မ့ၢ်တဲတၢ်မ့ၢ်တဘၣ်န့ၣ်ယနၢ်ဘၣ် ယကွၢ်မ့ၢ်တဘၣ်မဲာ်ဘၣ်န့ၣ်, တဆၢလၢတၢ်သးခိၣ်ကိးဒီးလၢယၤ, လၢနၤမး, သုဟဲတဲပိၢ်တဲအါ သုအဲၣ်ဒိးသံဟါ, ကဲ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  သုတဲပိၢ်တဲအါ ယတဝဲနၢ်ကုဘၣ် ယထံသးတန့ၢ်ဘၣ် ယသုသီၣ်နီၤတဝဲ, ပှၤတဝီသးပှၢ်န့ၣ် ကၠီထံသးယဲနၤ, တဝီသးပှၢ်ဘၣ်တဲက့ၤလၢမုၢ်လီၤ တၢ်တဲအီၤဒီပုၢ် ဝံသးစူၤလီၤ ဝံသးစူၤလီၤဒီပုၢ် ပာ်ဒ့ၣ်ပာ်ကမၣ်သးရ့, တၢ်မုာ်ပအဲၣ်ဒိးသ့ၣ်ညါဒီး ပဟဲသံကွၢ်နၤလီၤ တမ့ၢ်လၢပဟဲထံၣ်ဒုးထံၣ်နတၢ်ခိၣ်မူတၢ်ကမၣ်ဘၣ်. အိၣ်တဲကတၢၢ်န့ၣ် တဝီသးပှၢ်ဒီးပှၤသ့ၣ်တဖၣ်န့ၣ် ဝဲဟဲက့ၤလီၤနၤ, ဟဲက့ၤလီၤတဘျီဒ်န့ၣ်, ဝဲတဘျီန့ၣ် အဒိၣ်ဖုအသိၣ်န့ၣ် ဟဲက့ၤ ဟဲတုၤညါယလီၤနၤ, ကိးဝဲသိၣ်, ဟဲကိးဒီးတဂၤဒီးလံ, ကိးညါလဲၤလိာ်မ့ၢ်သုဟးဃုသုမိၢ်သုပၢ်လီၤမၢ်ဝဲ, သုဟးဖျိးတမ့ၢ်ဝဲလီၤ. တဲနၤဟဲလၢယဟံၣ်လီၤတဂ့ၤနီၤ နဟဲမၤမနုၤလဲၣ်. ဟဲတဲဒီးတၢ်ဂ့ၢ်တၢ်ကျိၤအိၣ်ဒီးတစဲးဖိဒီးတဲဝဲ, ဟဲတဲ, ဟဲတဲဒီးတဘျီညါလီၢ်ခံကတၢၢ်လီၤ, မ့ၢ်လၢခံဒုးဟဲနီတဘျီလီၤတဂ့ၤ. ပှၤတဲကတၢၢ်န့ၣ် အဝဲလဲၤထီၣ်ဝဲလၢဟံၣ်ပူၤန့ၣ် လဲၤထီၣ်တုၤဝဲလၢဟံၣ်ပူၤလီၤန့ၣ် အဝဲကွၢ်ဝဲသိၣ်မဲာ်သးလီၤဒီး အဝဲသံကွၢ်ဝဲသိၣ်န့ၣ်, ဖီလီၤ, နဟဲလၢယအိၣ်ဘၣ်မံၤမံၤအီၤဟၢ ပှၤနၤတၢ်တဲအသိး သးဟဲလီၤနတၢ်ဂ့ၢ်တၢ်ကျိၤအရ့ဒိၣ်ဝဲ, တၢ်လၢပှၤကညီပှၤသးသမူတဖျၢၣ်န့ၣ် တဲဝဲအလုၢ်အပှ့ၤဒိၣ်တၢ်မး, နတၢ်ဟူးတၢ်ဂဲၤန့ၣ် သးထံၣ်သးသ့ၣ်ညါခဲလၢာ်လီၤ. အဃိန့ၣ်ဒီး သးအဲၣ်ဒိးဟဲသိၣ်ဟဲသီနၤခီဖျိလၢ သးအဲၣ်ဘၣ်နၤသးကွံဘၣ်နၤ သးထံၣ်နၤလၢနကဲဒၣ်သးသမူသကိးသး သးပုၢ်သးဝဲၢ်တဂၤအဃိ, သးသူၣ်ကညီၤသးကညီၤဒီး သးဟဲတဲနၤလီၤ တၢ်တဲအီၤ. နတဘၣ်လိၣ်ဟဲသိၣ်ဟဲသီ နတဘၣ်လိၣ်သူၣ်ကညီၤသးကညီၤယၤရ့, တမ့ၢ်လၢယဖှီၣ်ယယာ်ထဲန့ၣ်တဘၣ်. နဖှီၣ်နယာ်တမ့ၢ်ဘၣ်နမ့ၢ် တၢ်တဲအသိး နတၢ်ဟူးတၢ်ဂဲၤဝဲဆူၣ်တၢ်မး တၢ်ပှၤကညီဟးမၤသံလိာ်သးကဲန့ၣ်တဂ့ၤ. ကကုၢ်ဒီးတၢ်အၢတၢ်သီတၢ်တဂ့ၤတဝါဘၣ်သ့ၣ်သရၣ်ဒီး ကဝဲနုာ်လၢနမိၢ်ပှၢ်ပူၤကဂဲၤဘၣ်ဖုးနၤ. နတဘၣ်လိၣ်တဲအါတဲစှၤတဂ့ၤ, ယအိၣ်မူဒၣ်ယဒံးကျိၤဒံးကျါလီၤ. ယအိၣ်မူလၢအၢနာ်ကသ့ၣ် တၢ်အၢမ့ၢ်ဘၣ်ယၤနာ်ကသ့ၣ် တမ့ၢ်နကဘၣ်တူၢ်ဘၣ်န့ၢ်ယၤဘၣ်. ယကစၢ်န့ၣ်ကဘၣ်တူၢ်ဘၣ်တၢ်လီၤ. သုတဘၣ်လိၣ်ကနၣ်ဃုာ်ယၤရ့တဲနၤ, ဟဲမၤဘူးယၤရ့တဂ့ၤန့ၣ်ဝံၤလီၤ. ပှၤနၤသိၣ်န့ၣ်သူၣ်တမုာ်သးတမုာ်ဘၣ် တၢ်တဲအီၤသိးဧၢ, လၢခံလၢလာ်ဒ်မၤလၢတဂ့ၤ တၢ်ကဲဒ်ပှၤတၢ်တဘျီညါန့ၣ် သးမဲာ်ထံမိၢ်ပှၢ်လီၤန့ၢ်မးလီၤ. နမဲာ်ထံမိၢ်ပှၢ်လီၤန့ၢ်ဘၣ်လီၤ. တမ့ၢ်နဆွေနမျိုးသံဒီး မ့ၢ်ဂ့ၤတမ့ၢ်ဒီး ပှၤကညီပှၤဟီၣ်ခိၣ်ဖိအံၤ တုၤလၢမၤလိာ်သးပတီၢ်တမီၢ်ဒီးဆူၣ်ဃာ်ဃ့လီၤ ဒီပုၢ်. တၢ်မၤသးတဲနၤလီၢ်ခံကတၢၢ်ဘျီ နမ့ၢ်ကနၣ်ဒီးကနၣ်, နမ့ၢ်တကနၣ်ဘၣ်ဒီး ခါဆူမဲာ်ညါန့ၣ် သးမ့ၢ်ဘၣ်တြီဆၢနၤသ့ၣ်မ့ၢ်ဂ့ၤ, သးမ့ၢ်ဘၣ်ဂဲၤလၢနၤသ့ၣ်မ့ၢ်ဂ့ၤဒီး သးမ့ၢ်ဘၣ်ဒုးလၢသးနာ်ကသ့ၣ်ဂ့ၤဒီး သးကမၤကျဲအဘိတဖၣ်အဘိလီၤ တၢ်တဲအီၤ. နၤန့ၣ်ဧါ, နၤဒ်နပာ်သးတၢ်အူတၢ်ပီဆူၣ်န့ၣ်ဧါဒီး နအဲၣ်ဒိးတြီဆၢယၤန့ၣ်သၢ တမ့ၢ်လၢအဲၣ်ဒိးတြီဆၢနၤ အဲၣ်ဒိးထီဒါနၤတမ့ၢ်ဘၣ် ဒီပုၢ်, ဒ်သိးနတဟးမၤအၢမၤသီပှၤညီဘၣ်ဒီး ဒ်သိးနတၢ်ဒဲးတိၢ်တၢ်ဒဲးဘးတအါထီၣ်သုတအါထီၣ်တဂ့ၤအဂီၢ်န့ၣ် သးအဲၣ်ဒိးမၤစၢၤနၤဒ်န့ၣ်တကပၤလီၤ. တဲက့ၤတဲအါတဲကၢ်ဒီး က့ၤက့ၤက့ၤ နက့ၤက့ၤတက့ၤက့ၤ ယကထိတံၢ်လီၤတဲနၤဖဲဒီးတဝဲ ပှၤတဘျီန့ၣ် အဝဲတအါတိၢ်အါနၢ်ဝဲဒၣ်အသိၣ်န့ၣ်လၢၤဘၣ် လၢညါန့ၣ်အဲၣ်သးဂ့ၤမးဒီး တဘျီန့ၣ်အသိၣ်န့ၣ်ဂံၢ်ဂံၢ်မၤခိၣ်မၤပှၤ, နိကူၣ်နိကူၣ်အတၢ်တဲဝဲ. တဘျီန့ၣ်အသိၣ်န့ၣ်ဟဲက့ၤဟဲက့ၤလီၤ ဟဲက့ၤတုၤလၢကစၢ်ကစၢ်ဃီန့ၣ် ဆိကမိၣ်ဝဲဒၣ်ဃဲဃဲ မ့ၢ်ကဘၣ်မၤကဒီးကလဲၣ် မ့ၢ်သးသိၣ်တဂၤအံၤဒီး သးကဘၣ်သိၣ်သးကဘၣ်သီက့ၤအီၤကလဲၣ် မ့ၢ်အသူၣ်ကံၢ်သးလဲမ့ၢ်အၢရၤလံ. တဘျီမၤတဘၣ်ဝဲအိၣ်ဒီးဝဲတနံၤဘၣ်တနံၤ တသီဘၣ်တသီနၤ အိၣ်ဒီးဝဲန့ၣ်တနွံတနွံဘျဲၣ်ဘျဲၣ်နၤဧၢ, အဝဲတၢ်ကၢၣ်တၢ်ကျူဒီးယနၤအသိၣ်တဂၤန့ၣ် လဲၤလီၤလၢတဝီပူၤန့ၣ်ဃဲ, လဲၤလီၤန့ၣ်ဟးလူၤစၢ်ကွၢ်တၢ်ယၢ်ဟီ, ယၢ်ဟီယၢ်ဟီနၤ, ပှၤဒူဖိတဝီဖိထံၣ်သ့ၣ်ဝဲတမၤဘိဃုလီၤ, တၢ်တၢ်အိၣ်သးယံၤဘျီဒီး ပှၤရ့တံၤရ့သကိးပှၤပီဒီးတမုာ်ယံၤဘၣ်, လၢပှၤထံၣ်ထီၣ်န့ၣ် ပှၤဟးဆှဲးအီၤလီၤ. တၢ်မၤလၢဖိဒံဖိသၣ်သ့ၣ်တဖၣ်န့ၣ် နာ်က့သ့ၣ် တၢ်တဲဝဲဒၣ် တၢ်ဖိသၣ်ဂဲၤဒ်သိးဖိသၣ်ကျိာ်န့ၣ်, အဝဲသ့ၣ်သ့ၣ်န့ၣ် မၤဝဲဒၣ်ဒီးသ့ၣ်နၤဝၣ်ဖျိ, လၢပှၤကျိာ်န့ၣ်ဝဲဒၣ်ဝၣ်လီၤဒီး တနီၤနီၤပှၤမၤန့ၢ်လၢဘိန့ၣ်ဧါ, ပှၤခးဝဲတၢ်တၢ်တၢ်န့ၣ်မး, မ့မ့ၢ်ဒ်သိးခဲလၢညါဒီး ပကတဲမၤစၢၤခိသ့ၣ်မနၤ နဃုတဘၣ်ကျိကျိဒံးဘၣ်, အဝဲဒၣ်လၢပှၤမၤလၢတီၤပျၢ်သၣ်, နခးန့ၣ် ပှၤဘၣ်နဘ့ၣ်ဆါယ့ၢ်လီၤ, တနီၤနီၤကိးလၢတတီလ့, တနီၤနီၤကိးသ့ၣ်နၤဝၣ်ဖျိ, ပှၤခးတၢ်သ့ၣ်တဖၣ်န့ၣ် ယဆိကမိၣ်န့ၣ် အတၢ်က့ဒီးသုကသ့ၣ်ညါလီၤ ပှၤကညီဖိန့ၣ်နီၤ ဝဲနၤတၢ်တဲဒၣ်ပှၤဖိသၣ်သ့ၣ်န့ၣ် ခးလီၤသးညါ တီတၢ်, တီတၢ်, တီတၢ်နၤဧၢ, အဝဲလဲၤဆ့ၣ်နီၤကွၢ်ဝဲဃဲ, ဃဲဃဲကွၢ်ဒီးဖိသၣ်ဂဲၤလိာ်ကွဲသ့ၣ်တဖၣ်န့ၣ် တၢ်တဘၣ်န့ၢ်အမဲာ်ဘၣ်တကၠိၢ်ဒီးယဲနၤ, တၢ်လၢပှၤသးအၢပှၤသးက့ၣ်န့ၣ် တၢ်တဲဝဲဒၣ်, နကမၤလၢနကစၢ်ကျိာ် နကစၢ်ကျါ နကအိၣ်ဒံးကျိာ်ဒံးကျါနာ်က့သ့ၣ်, အဝဲကွၢ်ဝဲတမုာ်ဘၣ်န့ၣ် ကွၢ်တမုာ်ဘၣ်လီၤနၤ, ပှၤနၤတၢ်တဲဝဲဒၣ်န့ၣ် ပှၤအဝဲခးညါတီတၢ်, တီတၢ်, တီတၢ်, ပှၤဆ့ၣ်နီၤကွၢ်တဖၣ် ဟဲဖိသၣ် မ့ၢ်သုဟးလူၤခးမၤသုသးမတဘၢဘၢန့ၣ် ဟု, မ့ၢ်သုဘၣ်ဒီးက့မတၤဒုလီၤ. ပှၤဖိသၣ်ဒီးဖိသၣ်, ပှၤအ့ကၠိအ့န့ၢ်အီၤဆိကမိၣ်လၢပှၤတဲဂဲၤလိာ်ကွဲလီၤနၤ ကွၢ်ဃီဒီး အါဘၣ်တံၢ် ဘၣ်ခးနၤသ့ၣ်နၤဝၣ်ဖျိကွၢ်, ဒီးနခးမ့ၢ်ဘူၣ်နခးဝဲတံၢ်သ့တၢ်တဲအီၤ, လၢတဲကတၢၢ်ဒီးဖိသၣ်န့ၣ် တၢ်ခးအီၤလီၤ တၢ်တကျၢၤ, ဖိသၣ်ဆိကမိၣ်လၢ ပှၤမ့ၢ်အ့ကၠိန့ၢ် ပှၤမ့ၢ်ကျိၤခိၣ်သၣ်ဃံတထံၣ်တခွဲးဒီးဝံၤလီၤ. ပှၤနၤတဘျီန့ၣ် အဝဲခးဝဲဒၣ်ညါတီတၢ်, တီတၢ်ခးဝဲဒၣ်န့ၣ်ဒီး တၢ်ကဲထီၣ်ပှၤကညီတဂၤလၢ အတၢ်အူတၢ်ပီအိၣ် တၢ်မၤကသံၣ်ပံကသံၣ်ကျၢၤဒီးတအိၣ်ဘၣ် အဘ့ၣ်န့ၣ်ဆါဝဲယဲန့ၣ်, အဘ့ၣ်ဆါထံၣ်အါထံၣ်အါဖးပျဲၢ်လဲၤဃီၤပြီပြီထွံၣ်ပျုၤထွံၣ်စၢၤ ထွံၣ်ဘျီၣ်မဲာ်ဖိသ့ၣ်, တဲသုသုတဝၢ်သုနၢ်ကုပူၤဒီးမ့ၢ်ဝဲလီၤဟါ, ဘၣ်လူသုနၢ်ကုပူၤလီၤထးလူဟါ, တဲကတၢၢ်န့ၣ် ဝဲလဲၤဖီၣ်ဝဲဖိသၣ်ခိၣ်သၣ်ဃံခံဖျၢၣ်န့ၣ် ထိၣ်ထဲဝဲထုး, တဘျီန့ၣ်တီၢ်လၢထူတံၢ်ယီၢ်တံၢ်ဒီးမၤဒၢၣ်ဝဲပျၢ်နၤဧၢ, ပှၤမၤဒုးမၤဒၢၣ်ဒီးဖဲန့ၣ်တဖျၢၣ်ဖိန့ၣ် ဖိဒံဖိသၣ်ဟီၣ်ကိးပသူ တနီၤနီၤအိၣ် 8 နံၣ် 9 နံၣ်အိၣ်တနီၤ တနီၤ 11 နံၣ်ဧါ တနီၤနီၤ 7 နံၣ်ဧါ အိၣ် ဖိဒံဖိသၣ်ဂဲၤလိာ်ကွဲဒၣ်တၢ်သ့ၣ်တဖၣ်န့ၣ် ပှၤ မၤဒုးမၤဒၢၣ်ဝဲတၢ်တဘျုးထံလီၤမနုၤလီၤနၤဧၢ. တဘျီဒီးပှၤမိၢ်ပှၤပၢ်ဟဲလီၤလံ, ဟဲလီၤညါဒီဖှဲးနၤဧၢ, ပှၤကွၢ်တကဲလီၤယဲနၤ, ပှၤပျံၤစီၤန့ၣ် ပှၤပျံၤစီၤယဲနၤဧၢ, လၢကူဝဲညီ တၢ်မၤတုၤလၢတၢ်ကဲထီၣ်တၢ်မိၢ်တၢ်ပၢ်အံၤ ပှၤမၤဒၢၣ်ပဖိတုၤလၢခိၣ်တဲာ်နၢ်တဲာ်ဘျီဒီး နၤဂ့ၤပှၤဂ့ၤဒ်ပသူၣ်တမုာ်သးတမုာ်ယံၤဘၣ်. တဘျီန့ၣ် တၢ်တဲဝဲဒၣ်ပှၤ ပှၤဟဲလီၤလံနၤဧၢ, ပှၤဟဲလီၤညါအိၣ်ညါဂၤ 10 ဘျဲၣ်ဘျဲၣ်နၤဧၢ, ပှၤဒူဖိတဝီဖိပှၤဖိထီၣ်သးန့ၣ်, ပှၤတဲအီၤဖဲလဲၣ်ဒီပုၢ်, နမၤကဒီးလံ. ဒီးဖိဒံဖိသၣ်ဒီးဂဲၤလိာ်ကွဲတၢ်ဒ့ကျိၤဒ့ကျါဒီး နဘၣ်မၤပၢၢ်တုၤလၢခိၣ်တဲာ်နၢ်တဲာ် မ့ၢ်နသးတဖျၢၣ်န့ၣ် မ့ၢ်လီၤဃာ်မတၤဒုးသးလဲၣ်, ဟါ, မ့ၢ်လီၤဃာ်တရံးဆၣ် မ့ၢ်လီၤဃာ်ဆၣ်ဖိကီၢ်ဖိသးဝါ. ဒီးတၢ်တဲအီၤဒီး သုဘၣ်ဆိၣ် သုဘၣ်ထု သုဘၣ်အံးန့ၢ်ကလၤမၤတဘၢၣ်ဘၢၣ်န့ၣ် မ့ၢ်သုကသံဝဲဧါ. ဒီးဖိသၣ်ဒီးတၢ်တဲလံဒီး တဲတန့ၢ်ခးဝဲဒီး ပဘ့ၣ်ထါဒီး ပဘၣ်မၤဝဲဒၣ်ဝဲ, သုဖိသၣ် သုဖိဒီးသုတသိၣ် သုတသီ, သုမ့ၢ်တအဲၣ်ဒိးလၢသးမၤဆူးမၤဆါသုဖိန့ၣ် ယတဲန့ၢ်သုဒုတမ့ၢ်အီၤ, မၢအိၣ်လၢတဂၤကစၢ်ဟံၣ်တဂၤကစၢ်ဃီန့ၣ် ပှၤမိၢ်ပှၤပၢ်ယဲန့ၣ် ပှံၢ်ဒီး အ့ဟ့ၣ် မ့ၢ်နရၤမ့ၢ်ဆိကမိၣ်သးနကဲမရၤလဲၣ်, တမ့ၢ်လၢတဝီသးပှၢ်ဒီး နမၤဒၢၣ်ပဖိဝံၤ နတဲဆၢတၢ်ညါပဲာ်ငဲၢ်ပဲာ်ငဲၢ်, ပှၤတဲကတၢၢ်န့ၣ် ပှၤဒူဖိတဝီဖိန့ၣ် ဟဲလီၤညါဖိန့ၣ် ပှၤထိၣ်တံၢ်ယီၤတံၢ် ပှၤမၤဒၢၣ်န့ၣ်, ဝံၤဒီးအုၣ်လုာ်အုၣ်လါခိၣ်တဲာ်နၢ်တဲာ်နၤဧၢ, ပှၤယီၤတုၤလၢပှၤမၤဒၢၣ်ဘျဲၣ်ဘျီန့ၣ် ပှၤကွဲထီၣ်ပှၤဖိဒီးပှၤက့ၤ ဝဲပှၤက့ၤလီၤန့ၣ်, မ့ၢ်ဘၣ်ဃးလၢအဝဲဂဲၤထၢၣ်ဝဲကပံကပာ်ဝ့ၢ်ကွၢ်လီၤဝဲလိာ်ကွၢ်လၢယီၤဒ်လိၤဆါယီၤဆါနၤ, တၢ်ကျီတၢ်ဃီ, မ့ၢ်နသုသ့ၣ်တရၢဒ်ဒၣ်ဝဲ ဒၣ်ဝဲ, သုမ့ၢ်အဲၣ်ဒိးထံၣ်မၤတၢ်သံမၤတဘၢဘၢန့ၣ် သုအဲၣ်ဒိးအိၣ်မူ သုအိၣ်မူမ့ၢ်ဘျဲၣ်ဒုး ဒၣ်ဝဲ တဲကတၢၢ်ဝံၤန့ၣ် အဝဲက့ၤဝဲလၢကစၢ်ဟံၣ်ကစၢ်ဃီ, က့ၤတိၢ်လီၤကဝဲဘၣ်ဃးလၢကသံၣ်, တၢ်အဝဲဒၣ်ကသံၣ်ကပၤ, သ့ၣ်ဂံၢ်ဝၣ်စဲသ့ၣ်တဖၣ်န့ၣ်, အဝဲဒၣ်ဒီးချီပၠးဝဲတနီၤ တုၤလၢမၤဝဲဝံၤန့ၣ် ကူစါယါဘျါလီၤဝဲကစၢ်သးန့ၣ် ရိးယၤတၢ်အူတၢ်ပီၣ်န့ၣ် နံၤနူ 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 အတၢ်ကိညါလၢယဲနၤဧၢ, တဘျီန့ၣ် ဖါပျဲၢ်န့ၣ် ဆ့ၣ်နီၤဆိကမိၣ်တၢ်ယၢ်ဟီ, ယၢ်ဟီယၢ်ဟီနၤ, ဆိကမိၣ်ဝဲဒၣ်လၢ ပှၤဒူဖိတဝီဖိသ့ၣ်တဖၣ်န့ၣ် မ့ၢ်သုဃုသုဖိးမးတဘၢဘၢန့ၣ်, လၢဃုာ်ဒီးတဝီသးပှၢ်ဆၢထၢၣ်ကွၢ်ထီၣ်ဖဲတၢ်ကပၤန့ၣ်ယထံၣ်, တတြီဝဲအဒံၣ်အဖိဖိလံၤဘၣ်, နသုသ့ၣ်တဖၣ်သုအိၣ်ဃူလီၤသုသးနီၤ, ဒၣ်ဝဲ, တၢ်တနၤညါဒီး တၢ်ဂ့ၢ်တၢ်ကျိၤကဲထီၣ်သးဒီး, ဖိဒံဖိသၣ်လီၤ, အံၤပၣ်ဃုာ်ဒီးပှၤမိၢ်ပှၤပၢ်လၢဃုာ်ဒီးတဝီသးပှၢ် ဒၣ်ဝဲ, တဝီတဖျၢၣ်အပူၤဒီး ပှၤဟံၣ်ခိၣ်ဒီးအိၣ်ဒၣ် 22 ဖျၢၣ် 23 ဖျၢၣ်အံၤဒီး, ယကအူသံလၢခဲလၢာ်လီၤ. မ့ၢ်တအူသံဘၣ်ဒီး ဘၣ်ယသူၣ်တမုာ်သးတမုာ်ဘၣ်, ယကမၤတုၤလၢသဝီတဖျၢၣ်န့ၣ်, ကဲထီၣ်သဝီလီၢ်လံၤတထံၣ်. ပှၤတဘျီန့ၣ် အဝဲက့ၤဝဲနုာ်ဝဲဒီးကိးပူၤန့ၣ် ကတဲာ်ကတီၤထီၣ်ဘၣ်တၢ်ဖိတၢ်လံၤလံ. မ့ၢ်တၢ်ဖိတၢ်လံၤလၢကအူကလိာ်ဝဲညီန့ၣ် မ့ၢ်တခွဲကနၣ်, မ့ၢ်ထိးညၣ်, မ့ၢ်တၢ်သူတၢ်သၣ်, မ့ၢ်လၢၢ်ဖိလ့ဖိဧါ, မၤဝဲဒၣ်ဒီးအကလုာ်ကလုာ်ယဲနၤဧၢ. တုၤလၢကတဲာ်ကတီၤဘၣ်ဝံၤ နကဘၣ်ဖဲ 7 နၣ်ရံၣ်န့ၣ်နၤဧၢ, ကဘၣ်ဖဲ 7 နၣ်ရံၣ်လီၤန့ၣ် ပၢ်ပျဲၢ်စးထီၣ်ရိးဒီးတၢ်အူတၢ်ပီလံ. အဝဲရိးဒီးရိး, ရိးဒီးရိးနၤဧၢ, ရိးရိးတုၤလၢ 8 နၣ်ရံၣ်အီၤန့ၣ် ပှၢ်ဟံးန့ၢ်ထံအူထံပီန့ၣ် တၢ်တဲဝဲပှၢ်အူလီၤဝဲဖြါ ဖြါ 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 ဖြါနၤဧၢ. ပှၢ်နၤတဘျီန့ၣ် အဝဲရိးဒီးရိး, ရိးဒီးရိး, ပန့ၢ်တၢ်အူတၢ်ပီဒုး တၢ်တဲဘၣ်ဒီးပှၤတဂၤန့ၣ် ပှၤဖးဆူၣ်လီၤယဲနၤ. တၢ်မၤတၢ်ဂ့ၢ်တၢ်ကျိၤထဲလဲၣ်ထဲလဲၣ်ဒ်တဲာ်တဘၣ်ဘၣ် ဒီပုၢ်ဒီဝဲၢ်သ့ၣ် သုကနၣ်မုာ်နၢ်ကဲလံ. ပှၢ်နၤတဘျီန့ၣ် အဝဲအူအဝဲရိးန့ၣ် တဖျၢၣ်ဖိန့ၣ် ဖဲသဝီပူၤန့ၣ် မ့ၢ်ဖိဒံဖိသၣ်ဒီးဟီၣ်သီၣ်ဒီးပှၤသူၣ်က့သးပှၢ်ဒီးဟီၣ်သီၣ်နၤ, မၤတဘၣ်န့ၣ် သဝီတဖျၢၣ်ပူၤန့ၣ် ပှၤဟီၣ်ကိးပသူဝဲကိးဂၤဒဲး တၢ်န့ၣ်ကအူဝဲဃုာ်ဒီး အဒိၣ်အသိၣ်တဂၤန့ၣ်က့ အူဝဲတန့ၢ်ဘၣ်အသိၣ်န့ၣ် ကၠီဆူၣ်နၤ, တဘျီန့ၣ် မ့မ့ၢ်လၢအသိၣ်န့ၣ် တူၢ်ဘၣ်တၢ်လီၤတိၢ်လီၤဆီယလၢနၤဧၢ. သ့ၣ်ညါလၢဒူပူၤဒီပူၤ တၢ်ကိးပသူကိးပတီၤယဲဒီး မ့ၢ်ဝဲဒၣ်လၢသးသိၣ်လီၤမၢ်ဒ်အံၤ, ပှၤတကၠိၢ်ဖိန့ၣ် ဖါပျဲၢ်ဟဲလီၤဖဲဒူပူၤဒီပူၤန့ၣ် ကွၢ်ဒီး ပှၤဟီၣ်ကိးပသူလၢန့ၣ်ဒီးဖျၢၣ်လၢပကလဲၤမၤစၢၤလၢန့ၣ်ဒီးတချုးချုး လဲၤမၤစၢၤလၢတသ့သ့တၢ်ပှၤကညီဒီဒူၣ်ဒီထၢ နမၤစၢၤသ့ၣ်တချုးလီၤခံဘၣ်နၤဧၢ. လၢတၢ်ဘၢၣ်စၢၤန့ၣ် တနီၤနီၤလၢကိးတၢ်ဆူးကိးတၢ်ဆါတန့ၢ်ဘၣ်ဒီးပှၤသံအိၣ်တဂၤခံဂၤလံ. ဝဲနကစၢ်ဆိကမိၣ်ဒၣ် သးမ့ၢ်ကူစါယါဘျါဒီးတချုးတၢ်ခံဘၣ်, သးကဘၣ်လဲၤတြီဆိလၢသးဒိၣ်ဖုအီၤနၤဧၢ. သးမ့ၢ်တတြီဆိသးဒိၣ်ဖုဘၣ်ဒီး ပ့ၢ်ဘၣ်ပ့ၢ်ဘၣ်, သးမ့ၢ်တြီဆိမ့ၢ်ချုးဘၣ်ဖုးဒီး ပှၤသ့ၣ်တဖၣ်ကမူတ့ၢ်ဒံး. ပှၢ်နၤဘျီန့ၣ် လဲၤစံၣ်လၢဒိၣ်ဖုနၤဧၢ. ပှၢ်လဲၤစံၣ်ဒီးလဲၤစံၣ် လဲၤစံၣ်တုၤလၢဟံၣ်ဃီထံးန့ၣ် ကိးဝဲဒိၣ်ဖု ဝဲသီ ဝဲနၤတၢ်အိၣ်ညါဝ့ၢ်ပြၢကျါနၤ လၢဃုာ်ဒီးဆၣ်ဖိကီၢ်ဖိတကံၤဖိဒွဲၣ်ဖိဖဲတၢ်ခိတၢ်ဃၢၤန့ၣ် ဝ့ၢ်တၢ်ဖိလံၤဖိဃၢ်န့ၣ် မုၢ်နၤတၢ်ခံးနိမညါဝ့ၢ်ပြၢ ပှၤလၢဒီးကိးပူၤန့ၣ် တၢ်သီ နံၤဒုနံၤဒုကဒၢကဒၢ အဝဲရိးတၢ်အူတၢ်ပီသီၣ်နၤဧၢ, ပှၤသိၣ်န့ၣ်ဒုးတလဲၤထီၣ်ယံာ်ဘၣ်နၤ, ပှၤရိးတၢ်အူတၢ်ပီန့ၣ် ပှၤသိၣ်ကိး သိၣ် သိၣ် သိၣ်, ကိးကနံၤခံထံၣ်သၢထံၣ်လီၤန့ၣ် ပှၤသ့ၣ်ညါလၢအသိၣ်ဟဲနၤဧၢ, ပှၤန့ၣ်ဘိၣ်ထီၣ်ဝဲတၢ်ဖိတၢ်စၢၤထၢၣ်ဖိန့ၣ်တဘိၣ်, လၢနရိးပှၤတၢ်အူတၢ်ပီဝံၤလံ တဘၣ်လိၣ်ရိးပျၢ်လၢၤဘၣ် တယီဒ်ပှၤဒူဖိထီဖိန့ၣ်သံဘၣ်န့ၣ် သ့ၣ်ညါလီၤတံၢ်လံ. ဖါပျဲၢ်စံၣ်လီၤလၢဟံၣ်လၢခံန့ၣ် ဖါပျဲၢ်ညိလီၤညါဆီ ဖါပျဲၢ်လဲၤစံၣ်ဒီးပှၤပှၢ်ကတီၢ်ထံးနၤ, တဘျီန့ၣ်အသိၣ်န့ၣ် ကွၢ်ထွဲအခံတၢ်ဖျါလဲၤညါသူ, ပှၤဝဲန့ၣ်လဲၤထီၣ်စံၣ်လၢမ့ၢ် လဲၤစံၣ်လူၤပျးဝဲခံန့ၣ် ဝဲသိၣ် အိၣ်ခိး အိၣ်ခိး အိၣ်ခိးဒီး မၤပျၢ်က့ၤပှၤသ့ၣ်ရၢၢ်အံၤဒီး အမ့ၢ်မၤမ့ၢ်တဂၤတခွဲးဖိခံခွဲးဖိန့ၣ် ဆိကမိၣ်တဘၣ်တၢ်နီတမံၤဘၣ် အသိၣ်န့ၣ်မၤဝဲဘျါ, တၢ်မၤတၢ်အါတလၢလီၤဒ်န့ၣ် မ့ၢ်မၤသ့ၣ်န့ၣ်သ့ ဘၣ်မၤတချုးတၢ်ခံဘၣ်မး, မ့ၢ်မၢလၢတဂၤန့ၣ်ဒီးမၤပျၢ်က့ၤတဘျီဃီဒီး ကကိညါတစဲးဝဲဆိကမိၣ်ဝဲ လူၤဒၣ်အသိၣ်တၢ်န့ၣ် တဖျၢၣ်ဖိန့ၣ်အသိၣ်န့ၣ်စံၣ်လီၤ, မၤလၢတၢ်ခံးကျါတၢ်ခံးကျါ ဖဲသ့ၣ်ကတီၢ်ထံးပှၢ်ကတီၢ်ထံးန့ၣ် အိၣ်မ့မ့ၢ်ကစၢ်န့ၣ် သူၣ်ဘၣ်ဖှီၣ်သးဘၣ်ဖှီၣ်လံ, တဘျီန့ၣ်ဟဲက့ၤ ဟဲက့ၤလီၤဖဲဒူပူၤဒီးမ့ၢ်ကကုကကညီၤနီၤ, ဆိကမိၣ်တမံၤမံၤတမံၤမံၤန့ၣ် ကကူစါယါဘျါမ့ၢ်ချုးနီတဂၤအံၤခံဂၤအံၤကကိညါစဲးဖိ, ဟဲက့ၤလီၤတုၤဖဲတဝီခိၣ်တီန့ၣ် သီၣ်ပူၤလုပၢ်လၢတဖျၢၣ်ဖိဒီးတၢ်မၤဘှ့ၣ်ပြါ ပြါလီၤဂာ်ဒီးပှၤမံပှၤဂဲၤပှၤတီတီတသဲန့ၣ်, တဘျီက့ၤထီၣ်ဖဲပှၤဟံၣ်ဖဲန့ၣ်တဖျၢၣ်ဖျၢၣ်ဒီးကွၢ်ဝဲကစၢ်သံ ကိးကထၢၣ်တနီၤသးနီတဂၤလၢၤဘၣ်. တၢ်တနီၤနီၤမဲာ်သၣ်ထီၣ်ဘှဲၣ် မဲာ်ကိးပူၤသွံၣ်လီၤ နၢ်ကုပူၤသွံၣ်လီၤ တနီၤနီၤကိးပူၤသွံၣ်န့ၣ် မဲာ်သၣ်ချ့ပူၤသွံၣ်လီၤလီၤနၤဧၢ. အဝဲလဲၤပှၤဟံၣ်တဖျၢၣ်ဖျၢၣ်ဒီးပှၤသံ, လဲၤခံဖျၢၣ်ဖျၢၣ်ဒီးပှၤသံနၤဧၢ. ပှၤကစၢ်န့ၣ်မဲာ်ထံလီၤ မၤယတၢ်ကဘၣ်မၤတၢ်ကဲလဲၣ်. အဝဲသးဒိၣ်တဝဲဒိၣ်ဖုဒုတဘျီညါဒီး တၢ်သူၣ်ကညီၤသးကညီၤလၢတၢ်အဲၣ်တၢ်ကွံလၢသကိးတၢ်န့ၣ် ဖီခိၣ်ဒုတအိၣ်လၢၤဘၣ်. ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် သးကဘၣ်လူၤတုၤလၢချုးဒီး သးကဘၣ်မၤဝံၤမၤစ့ၢ်ကီးလီၤ. ပှၤဝဲမ့တမ့ၢ်ဘၣ်ဒီး ပှၤဝဲဒီး ကဟးမၤအၢမၤသီတၢ်လၢအဂုၤအဂၤဒီးကမၤသံမၤဂီၢ်ပှၤညီနၤ. ပှၤတဘျီန့ၣ် မၤတဘၣ်တဘျီန့ၣ် က့ၤထီၣ်လၢကစၢ်ဟံၣ်ပူၤန့ၣ် က့ၤဘိၣ်ထီၣ်ထၢၣ်ဖိမီၤဖိန့ၣ် ဘိၣ်လၢဆ့ကူဆ့ကၤန့ၣ်, တဘျီန့ၣ် ဒူပူၤတဝီပူၤန့ၣ် အဝဲဒွဲၣ်ထီၣ်ဝဲဒၣ်လံ. ဒွဲၣ်ဒီးဒွဲၣ် ဒွဲၣ်ထီၣ်သဝီဒီဖျၢၣ်နၤ, ဒွဲၣ်ထီၣ်ဝဲသဝီဒီဖျၢၣ်န့ၣ် ဘိၣ်ထီၣ်လၢဖးဖီမုၢ်တကွၢ်မုၢ်ဖဲ 1 နၣ်ရံၣ် 2 နၣ်ရံၣ်လီၤန့ၣ် ဖါပျဲၢ်လဲၤဆ့ၣ်နီၤလၢ သ့ၣ်ဖးဒိၣ်တခိၣ်န့ၣ် အခီၣ်ထံးမဲာ်ထံလီၤပျါမးတဘိ ဒိးနီၣ်ဘၣ်လၢ တနီၤနီၤလၢမုၢ်ဂၤဖးတံၢ် ဒီးဖိဒံဖိသၣ်ဃ့ၢ်ထီၣ်ဟးလီၤန့ၣ် ဆိကမိၣ်ဝဲတတီၤဘၣ်တတီၤဒီးကွၢ်ဒီးသူၣ်ဘၣ်ဖှီၣ်သးဘၣ်ဖှီၣ်ယဲနၤဧၢ, တမ့ၢ်လၢကစၢ်ဆွံကစၢ်မၠိဘၣ်နာ်က့သ့ၣ် တၢ်ပှၤကညီကဒဲဒဲနမၤသးယဲနကွၢ်တဘၣ်မဲာ်က့ဘၣ်နၤ. ပှၤတဘျီန့ၣ် ဖါပျဲၢ်ဆ့ၣ်နီၤအါထီၣ်လံ, ရိးတၢ်အူတၢ်ပီန့ၣ်နံၤနူၤ နံၤနူၤနံၤနူၤနၤ, ရိးတၢ်အူတၢ်ပီန့ၣ် တဲဝဲဒၣ်အဝံအကလၤန့ၣ် ကလဲၤတၢ်လၢသရၣ်အိၣ်နၤဧၢ, ဘၣ်ဆၣ်သနာ်က့န့ၣ် တလိၣ်လဲၤလၢသရၣ်ဘၣ်, အသရၣ်ဝံအကလၤန့ၣ် ဟဲဆိလၢအအိၣ်ဟီ, ကဲ တၢ်တဲအီၤတၢ်လံ ဝါ နတၢ်တဲအီၤဖုတဲ ဒီးဘၣ်ဃးလၢနတမူတကိးတၢ်န့ၣ် အဂ့ၢ်အကျိၤဒုး တဘၣ်လိၣ်တဲပၠးဖုတဂ့ၤ, သရၣ်ဒုးသ့ၣ်ညါခဲလၢာ်လံ. တၢ်ဂ့ၢ်တၢ်ကျိၤလၢကဲထီၣ်သးသ့ၣ်တဖၣ်န့ၣ် မၤသံမၤဂီၢ်ဘၣ်ပှၤကညီအံၤဒုး ပှၤဝဲဒုးတယံာ်တမီၢ်ဒီးကဝံကနါထီၣ်ကအၢကသီထီၣ်လီၤ. ပှၤဝဲလဲၤမ့ၢ်တုၤဖဲန့ၣ် ပှၤကဘၣ်သံဖဲန့ၣ် တၢ်တဲအီၤ. ပှၤတဘျီန့ၣ် ကးဝဲသရၣ်န့ၣ် တၢ်တဲအီၤရၣ်ဧၢ မ့ၢ်သးကဘၣ်မၤက့ၤလဲၣ်, မ့ၢ်သးတကိးခွါဂၤန့ၣ် ပမၤလိပခံဂၤလၢာ်န့ၣ် ပမၤလိတၢ်တၢ်အူတၢ်ပီလၢနအိၣ်န့ၣ်ဒ်သိးသိးလီၤ. အဃိန့ၣ်တၢ်မၤအီၤဒီးဝဲမၤကမၣ်တၢ်ဒုးဒိၣ်တလၢာ်လံ. မ့ၢ်သးမ့ၢ်မၤသံအီၤန့ၣ် အကြၢးအဘၣ်ယၤ မ့ၢ်အသ့ယၤ မ့ၢ်အန့ၢ်ယၤ အသရၣ်တၢ်တဲအီၤတၢ်တခါန့ၣ်ဒုး အကြၢးအဘၣ်အသ့လီၤ တၢ်တဲအီၤ. နမ့ၢ်တမၤဘၣ်န့ၣ် ခါဆူမဲာ်ညါန့ၣ် ပှၤဂ့ၤဖိန့ၣ် ကဘၣ်သံအါန့ၢ်အလီၢ်ဒံး. အဃိန့ၣ် နမ့ၢ်ချုးမ့ၢ်ဒၣ်သ့ၣ်မ့ၢ်တၤသ့ၣ်မ့ၢ်ဂ့ၤ, နမ့ၢ်အဲၣ်ဒိးလူၤမ့ၢ်သ့ၣ်မ့ၢ်ဂ့ၤ, နဘၣ်လူၤလၢချ့လၢဆိ တၢ်တဲအီၤ. တဘျီန့ၣ် အဝဲဟ့ၣ် အဝဲဃ့ဝဲခွဲးလၢအသရၣ်အိၣ်လၢန့ၣ် စံးဘျုးစံးဖှိၣ်ဝဲသရၣ်ဝံၤလီၤန့ၣ် အဝဲကၠီထီၣ်မ့ၢ်နၤ မ့မ့ၢ်လၢသရၣ်န့ၣ် အတၢ်လီၤမၢ်နၤ. ပှၢ်န့ၣ် အဝဲအိၣ်ခိး အိၣ်ခိးပၢၢ်တုၤလၢ မုၢ်ဝါထီၣ်ကဒီးတဘ့ၣ်တဘျီဒုန့ၣ် တၢ်တဲပှၢ်နၤ. တဘျီန့ၣ်ဘျီဒုန့ၣ် အဝဲကွၢ်ဝဲပှၤဒူဖိတဝီဖိသ့ၣ်န့ၣ် အဃံအကွဲန့ၣ် ဟးမၤပာ်က့ၤဝဲဒၣ်ခူၣ်လီၤက့ၤဝဲတလိၣ်ဃီ ပှၢ်ဂုာ်ကျဲးစၢးသပှၢ်ကတၢၢ်ယဲနၤဧၢ တၢ်တဲဝဲဒၣ်. အိၣ်ဝဲနၤကွၢ် သဝီဖျၢၣ်တကဲတဝီလီၢ်လံၤမုၢ်မုၢ်နီၢ်နီၢ် တဘျီန့ၣ်ထွဲထီၣ်ခီၣ်ဒီးလူၤပျးဝဲဒၣ်သကိးခွါန့ၣ်တခံန့ၣ် တဘျီန့ၣ်လူၤပျးဝဲတနံၤဘၣ်တနံၤ တသီဘၣ်တသီနၤဧၢ ရိးပျးလၢတၢ်အူတၢ်ပီတခီခီ ကွၢ်ပျးခီခီမ့ၢ်တမူတကိး အတကိးခွါမ့ၢ်လဲၤစံၣ်ကျဲဖဲလဲၣ်ဘိလဲၣ်ဖဲလဲၣ်ဘိလဲၣ် ဘၣ်ဆၣ်သနာ်က့လူၤဘၣ်ကီယဲနၤဧၢ တၢ်လၢတကိးခွါလၢန့ၣ်တဂၤန့ၣ် တၢ်အူတၢ်ပီအိၣ်ယဲဒီး မ့မ့ၢ်လၢပှၤကညီမုၢ်ဆ့ၣ်မုၢ်ဂီၤဒုးဘၣ်ဒီးကကိညါ တၢ်မၤလၢန့ၣ်တဂၤန့ၣ် ဖီၣ်တရံးဝဲကိးဆၢကိးကတီၢ်ဒဲးယဲလီၤ. ဖီၣ်တရံးဒ်သိးပှၤဟဲဃုအီၤတဘၣ်ကီကြီဝဲန့ၣ် မ့ၢ်ဘၣ်နာ်က့သ့ၣ် တၢ်ဆၢကတီၢ်န့ၣ်ကယံာ်လီၤနၤ. ပှၤ စံၣ်လူၤဝဲသကိးခွါန့ၣ် တနံၤဘၣ်တနံၤ တသီဘၣ်တသီနၤ တၢ်အီၣ်တၢ်အီလၢစီၤပၤဝဲသ့ၣ်တဖၣ်န့ၣ် ဘူးဒီးဘူးလီၤလၢကလၢာ်ညါယဲဒီး တၢ်မၤလၢပှၢ်ပူၤပှၢ်တ့ၢ်ဒီး ဟးလူၤအီၣ်လူၤဝဲသ့ၣ်သၣ်ဝါသၣ်ကန့ၣ် မုၢ်ကအိၣ်ယဲဒီး လူၤန့ၣ်ထီၣ်ဘးညါလၢအလါယဲနၤ. တၢ်မၤမ့မ့ၢ်လၢအတကိးခွါန့ၣ် ပှၤသ့ၣ်ညါလၢဒိၣ်ဖုဒုးတၢ်လူၤအီၤဒီး တၢ်လူၤမ့ၢ်ချုးတၢ်ကဂဲၤအီၤနၤ. တၢ်မၤဒိၣ်ဖုန့ၣ် ကၠိဆူၣ်နီၤန့ၣ် သ့ၣ်ညါဝဲဒၣ်. တဘျီန့ၣ်လဲၤတိၢ်လၢသဝီဖိမ့ၢ်န့ၣ်တဖျၢၣ်, လဲၤတုၤဒီးဖဲသဝီဖိန့ၣ် သံကွၢ်သံဒိးဝဲ မုၢ်ဂၤဖါတံၢ်သ့ၣ် ဒိၣ်ဖုသ့ၣ် မ့ၢ်သု မ့ၢ်ဖိထံဖိတအိၣ်ယၤ ယသးဘၣ်လဲၤတၢ်က့ၤတၢ်ယံာ် မ့ၢ်သုသးကမံတီၢ်ဖဲနဒူသဝီနီၢ်တနါဖိတခွဲးဖိနၤဧၢ နပှၤတဲအသ့လီၤမး တၢ်ပှၤကွၢ်လၢပှၤကညီကဒဲဒဲလဲၤတၢ်က့ၤတၢ်တၢ်လီၢ်လၢအယံၤဒီး ပှၤတူၢ်လိာ်ခီၣ်ဆၢလၢတၢ်အဲၣ်တၢ်ကွံ ဒီးတၢ်အီၣ်တၢ်အီဒီးလီၢ်မံလီၢ်ဂဲၤ, မ့ၢ်ဖဲန့ၣ်တနၤန့ၣ် မုၢ်အထီၣ်န့ၣ် အဝဲဖျီကဒီးဆူညါနၤ, ဖျီကဒီးဆူညါန့ၣ် တၢ်တွဲတၢ်မၤတဝဲခီၣ်ထံးခီၣ်ဘိတမၤသံပှၤညီဒူဖိသဝီဖိယဘၣ်, လဲၤခီဂာ်ဘၣ်ဃးလၢသဝီဖိန့ၣ် တဖျၢၣ်ဘၣ်တဖျၢၣ် တဖျၢၣ်ဘၣ်တဖျၢၣ်နၤ, တၢ်ဆၢကတီၢ်လၢတရံးထီၣ်ပှၤလၢအလါတဖၣ်လါယဲလံ, မ့မ့ၢ်လၢဒိၣ်ဖိန့ၣ် ဟဲလူၤဟဲလူၤတုၤလၢပှၤသဝီဖိတတၢကတၢတဖျၢၣ်န့ၣ်ဒီး လဲၤလီၤတုၤဖဲန့ၣ်မးဒီး ပှၤလဲၤလီၤသံကွၢ်ဝဲပှၤဒူဖိသဝီဖိန့ၣ်, မ့ၢ်ပှၤကညီန့ၣ်ဟဲစံၣ်ဖဲအိၣ်တဂၤဂၤယါ, တဲပျးဝဲဒၣ်ဒီးအပိာ်ဒီးအပၢ်ဒ်အံၤဒ်နုၤဒ်နုၤဒ်နုၤဘျီဒီး, ပှၤတဲဟဲလီၤမၢတဂၤမၢ ဒိၣ်ဖုတဂၤန့ၣ်, တဲဝဲဒၣ်လၢတၢ်ကဘၣ်လဲၤဖံးလဲၤမၤကဘၣ်လဲၤလၢအယံၤမ့ၢ်ဧါ အါ တမ့ၢ်ဘၣ် တဲဝဲဒၣ်တၢ်တဂၤန့ၣ် သးဒိၣ်ဖုဒီးသးကစၢ်လီၤ. အအိၣ်ဒၣ်လၢအကစၢ်ဒူကစၢ်သဝီန့ၣ် မၤသံမၤဂီၢ်ပှၤညီအဃိန့ၣ်ဒီး သးကဘၣ်လူၤအီၤလၢအချ့လၢဆိလီၤ. သးမ့ၢ်တလူၤလၢအချ့လၢဆိဝဲဒီး ခါဆူညါန့ၣ် ပှၤကညီတကသံအါထီၣ်အါထီၣ်ကွ့ၢ်ကွ့ၢ်လီၤ. ပှၤတၢ်တဲဝဲဒၣ်ဟံၣ်ကစၢ်န့ၣ် ခိၣ်ကဖီထီၣ်ယဲနၤ, တဘျီန့ၣ်လဲၤဆှၢဝဲဒၣ်တၢ်ပိာ်ဒိၣ်ဖုန့ၣ် လၢသဝီသးပှၢ်ဟံၣ်လီၤဒီး တဲပျးဝဲသဝီသးပှၢ်လၢတၢ်ဂ့ၢ်တၢ်ကျိၤန့ၣ်, ပှၤသဝီသးပှၢ်နာ်က့သ့ၣ် ဝဲကၠီၣ်ထံမၤသးယဲလီၤနၤဧၢ. တဘျီန့ၣ် သဝီသးပှၢ်န့ၣ် တူၢ်လိာ်ခီၣ်ဆၢမၢဝဲမံတ့ၢ်ဘ့ၣ်အဟံၣ်တနၤ, ဘုၣ်အီၣ်ဘုၣ်အီဝဲဖီလၢမ့ၤဖိထံဖိကသူဟီၣ်ဘီၣ်မူမူနီၢ်နီၢ် မံတ့ၢ်မ့ၢ်တနၤလီၤန့ၣ်, မုၢ်ဝါထီၣ်ဒီးကဘၣ်ဖျိးလၢချ့လၢဆိလီၤ. တဘျီန့ၣ်လူၤပျးဒီးသိၣ်ခံန့ၣ်နၤ, ပှၤလဲၤတၢ်န့ၣ် သဝီတဖျၢၣ်ဘၣ်တဖျၢၣ်, သဝီတဖျၢၣ်ဘၣ်တဖျၢၣ်နၤ, ပမ့ၢ်တဲလၢအသိၣ်ဖဲအသးကံၣ်တဂၤန့ၣ်, ပှၤဝဲလဲၤလဲၤယံာ်ထီၣ်ယဲန့ၣ် ပလဲၤတိၢ်လီၤလၢသဝီဖးဒိၣ်ဖျၢၣ်နၤ, ပှၤသဝီဖးဒိၣ်လီၤန့ၣ် ပှၤဟံၣ်ခိၣ်ဒီးတၢ်တဲဝဲဒၣ် 60 70 ဒီးကအိၣ်ယဲနၤဧၢ. ပှၤ 60 70 လၢသဝီဖးဒိၣ်မူမူနီၢ်နီၢ်နၤ, အလဲၤလီၤတုၤဖဲသဝီခိၣ်ထီၣ်န့ၣ် ထံၣ်ဒီးလၢပှၤနီၣ်တပျိၤဒီးတဆၢနၤဧၢ, ပှၤဒိၣ်ထီၣ်သီ ပမ့ၢ်တဲပှၤသးစၢ်သ့ၣ်တဖၣ်န့ၣ်နၤ, အတၢ်ကအိၣ်နွံအဃိဂၤယဲ, ပှၤသ့ၣ်တဖၣ်န့ၣ် ကအိၣ်နံၣ် 20 20 ဘျဲၣ်ဘျဲၣ်နၤဧၢ, လဲၤလီၤကိးဟိၣ်လီၤဖီဒိၣ် ပှၤလီၤတံၢ်တဲသုမၤမနုၤလီၤ, မၤနီတမံၤဝဲလဲၣ်တၢ်တဲအီၤဖါတံၢ် ပဆ့ၣ်နီၤတဲနံၤတဲအ့ကိးကးတၢ်မုၣ်ကနီၤဂ့ၢ်ကျိၤယဲလဲၣ်တၢ်တဲအီၤဒီးဖျီၣ်ဒၣ်အံၤ မဲာ်သီနါသီလီၤဖါတံၢ်န့ၣ်ကလဲၤကက့ၤဖဲလဲၣ်, ဆိကမိၣ်သးဒီးကဟဲ ဟးလၢကွဲးလၢသုဒူသုသဝီနီတဘျီနၤ, တမ့ၢ်ဘၣ်တၢ်တဲအီၤဖိဒိၣ်သ့ၣ်, ကဲ, တမံၤမံၤတမံၤမံၤသုဟဲလၢဖါတံၢ်အိၣ်ကၠိဖိဝဲ, ဒီးတၢ်ပိာ်ခွါသ့ၣ်တဖၣ်န့ၣ်ဟဲန့ၣ်, တၢ်ပိာ်ခွါသ့ၣ်တဖၣ်ဟဲန့ၣ် အဝဲရိးဝဲတၢ်အူတၢ်ပီန့ၣ်ဒီးအဆိတံၢ်ဝဲတနီၤယဲန့ၣ်ဧၢ, တၢ်ပိာ်ခွါသ့ၣ်တဖၣ်န့ၣ် တၢ်တဲလၢကျိၤလၢကျါန့ၣ် လီၤန့ၣ် အသူၣ်ပျီလဲသးပျီလဲတကၠိၢ်ယဲ, တဘျီတဲဝဲတၢ်ပိာ်ခွါသ့ၣ်တဖၣ်န့ၣ် ကဲတၢ်တဲအီၤဖိဒိၣ်သ့ၣ်, မ့မ့ၢ်ဖါတံၢ်ဒီး ဖါတံၢ်ဒီးကဲသရၣ်တၢ်အူတၢ်ပီဖးဒိၣ်ဒီတဂၤညါ, အဃိန့ၣ် သုအဲၣ်ဒိးကဲန့ၢ်ဖါတံၢ်ပျဲၢ်ယၤ, သုမ့ၢ်အဲၣ်ဒိးကဲန့ၢ်ယပျဲၢ်န့ၣ် ခါဆူမဲာ်ညါတၢ်အူတၢ်ပီသ့ၣ်မတၤန့ၣ် ဖါတံၢ်ဒီးကသဲလိာ်နဲၣ်လိာ်နသု, ဒီးပှၤသ့ၣ်တဖၣ်န့ၣ် နာ်က့သ့ၣ်သးပျီလဲလီၤဒီး ပှၤတၢ်အူတၢ်ပီဒီးအဲၣ်ဒိးမၤလိဝဲဒီး ကဲတၢ်တဲအီၤဖါတံၢ်, အပအဲၣ်ဒိးမၤလိဝဲနၤ, ကဲ, မ့ၢ်န့ၣ်တမံၤမံၤတမံၤမံၤဒီး လဲၤအိၣ်ဘှံးလၢသးဟံၣ်သးဃီဝံၤလီၤ. ဟ့, မၤယဲန့ၣ်သ့ဝဲလဲၣ် တၢ်တဲအီၤဖိဒိၣ်, ဖါတံၢ်ဒုးဟဲတုၤဖဲနသုဒူသုသဝီအံၤန့ၣ်, ဖါတံၢ်လုၢ်တအဲၣ်ဒိးလၢပှၤဒူဖိသဝီဖိတသ့ၣ်ညါနီတဂၤဘၣ်. ဒီးတၢ်န့ၣ်ပှၤတသ့ၣ်ညါနီတဂၤမၤယလီၤ ဖါတံၢ်, နလိအိၣ်လီၢ်ကျဲဖဲလဲၣ်, ကျဲပမၤလၢသဝီဃၢၤမ့ၢ်လ့လ့ပူၤလ့တ့ၤတအိၣ်နီတဖျၢၣ်ဖျၢၣ်ယၤတၢ်တဲအီၤ, အါအိၣ်အိၣ်တဲဝဲလ့ဖးဒိၣ်လၢန့ၣ်ဖျၢၣ် တဘျီန့ၣ် တၢ်ပိာ်ခွါသ့ၣ်တဖၣ်န့ၣ် လဲၤပျးဝဲဒၣ်ဖါတံၢ်တဂၤန့ၣ်, လဲၤလဲၤတုၤလၢလ့ဖးဒိၣ်ဖျၢၣ်န့ၣ် ပှၢ်လ့ဖးဒိၣ်ဖျၢၣ်န့ၣ် အပူၤဖးယီၤညါယဲလီၤ. ပှၢ်လဲၤလီၤတုၤလၢလ့ကိးပူၤလီၤဒ်န့ၣ် ပှၢ်ဝဲသ့ၣ်ဆးလီၤလီၤဆးလီၤကျဲလံ. ပှၢ်ဖဲအခီၣ်ထံးခီၣ်ဘိအခါန့ၣ် တၢ်တဲဝဲတၢ်ပိာ်ခွါသ့ၣ်တဖၣ်န့ၣ် က့ၤလၢဟံၣ်ဃီန့ၣ် ဟဲက့ၤကၠီၤဝဲဘုဘ့ၣ်ခါသးတၢ်အီၣ်တၢ်အီန့ၣ် မၤဝဲဒၣ်တနံၤဘၣ်တနံၤ တသီဘၣ်တသီနၤဧၢ, မ့မ့ၢ်လၢအီၤန့ၣ် အဝဲဖီၣ်တရံးပၠးဝဲနၤဧၢ, ဒ်သိးလၢအဒိၣ်ဖုန့ၣ်မ့ၢ်ဟဲန့ၣ် မ့ၢ်ဘံၣ်လီၤမဲာ်မ့ၢ်ကွၢ်သ့ၣ်မတၤန့ၣ် ဒ်သိးသုတထံၣ်အီၤတဂ့ၤအဂီၢ်န့ၣ်, ဖဲလ့ခိၣ်ထီၣ်န့ၣ် ဖီၣ်တရံးဝဲဒၣ်ရိးဝဲတၢ်အူတၢ်ပီမၤဝဲဒၣ်ဖိဆံၣ်ထံတယီထံလၢကလီဂီၤကလီဝဲမၤဝဲဒၣ်မူမူနီၢ်နီၢ်ယဲလီၤ, လၢတရံးဝဲလၢအသနၢၣ်သနၢၣ်န့ၣ်ဒီး မ့ၢ်တလဲၤမ့ၢ်တလဲၤတယၤဘၣ်ဘၣ် ဝဲဒၣ်တဘျီတခီၣ်ပတဲသ့ၣ် လီၤတိၢ်လီၤတဲာ်ကမူၤကမၣ်အိၣ်လီၤမး. ပှၢ်နၤအိၣ်ဖဲန့ၣ်လၢန့ၣ် အကစၢ်ဒုးဝံနၤထီၣ်လံ, မ့မ့ၢ်လၢအပျဲၢ်ဖိသ့ၣ်တဖၣ်နာ်က့သ့ၣ်ဂ့ၤ, တၢ်ဝဲဒၣ်ဆိးတံၢ်ဃာ်လီၤန့ၣ် မ့ၢ်မၢဝဲတၢ်မၤဝဲတမံၤမံၤန့ၣ် အတၢ်မၤဝဲဒၣ်ခဲလၢာ်နၤ. ပှၢ်တဘျီန့ၣ် အဝဲဘၣ်သးအီၣ်ဝဲလၢ ဆၣ်ဖိကီၢ်ဖိသံသိဒိနၤဧၢ, မုၢ်နၤမုၢ်မ့ၢ်နၤန့ၣ် မၢဝဲအပှၤသ့ၣ်တဖၣ်န့ၣ်လဲၤလီၤလၢဒူပူၤသဝီပူၤန့ၣ် လဲၤဖီၣ်န့ၢ်ဝဲဒၣ်ပှၤထိၣ်ပှၤဆီဝဲမနၤဖိထိၣ်ဒ့ၣ်ဖိန့ၣ် ဟဲက့ၤကၠီၤဝဲန့ၣ်, ဟဲက့ၤကၠီၤတုၤလီၤန့ၣ် အသရၣ်န့ၣ်အီၣ်ဒၣ်န့ၣ်, ဝဲအီၣ်ဝဲဒၣ်ဝံၣ်ဝံၣ်ဘ့ဘ့နၤ, တဘျီန့ၣ် ပျဲၢ်အိၣ်လၢအပျဲၢ်သ့ၣ်တဖၣ်န့ၣ်နၤ, ပျဲၢ်န့ၣ်ခီၣ်ထံးခီၣ်ဘိအီၣ်တဝံၣ်ဘၣ်, တုၤလၢစးပၠးဝဲဒၣ်တမီခံမီလီၤဒီး အီၣ်ဝဲဝံၤလီၤနၤဧၢ, အပျဲၢ်နာ်က့သ့ၣ် တၢ်တဲတဘျီညါ ဝဲမၤဝဲလၢထံအူထံပီ ဝဲဆိးဖၠးဝဲန့ၣ်တနီၤနီၤန့ၣ် အကစၢ်ဝံနါထီၣ်လီၤ အပျဲၢ်န့ၣ်ဝံနါထီၣ်ပၠးခံနၤ အိၣ်ဖဲန့ၣ်ထီၣ်ဘးဖဲန့ၣ်တနွံ, ထီၣ်ဘးကဒီးဖဲန့ၣ်တနွံလီၤန့ၣ် တၢ်တဲဒၣ်ပှၤ ထိၣ်ဖိဆီဖိဒုးအီၣ်ဘျဲညါလံနၤ အဲၣ်ဒိးအီၣ်လၢပှၤကူပှၤကညီ, တဘျီန့ၣ် အဝဲမၢလီၤဝဲဒၣ်အပျဲၢ်သ့ၣ်ထီၣ်န့ၣ်, မုၢ်မနၤမုၢ်မနၤန့ၣ် ဟးစၢ်ကွၢ်တၢ်လၢ သဝီကတီၢ်ထံး မ့ၢ်ထံၣ်လၢပှၤဃ့ထီၣ်ဟးလီၤ, ဖိဒံဖိသၣ်သ့ၣ်မ့ၢ်ဂ့ၤ, ပှၤသူၣ်က့သးပှၢ်သ့ၣ်မတၤန့ၣ်, ဖီၣ်ခဲလၢာ် ဟဲက့ၤကွဲန့ၢ်သးဝဲဒၣ် ဝံၤဘျီန့ၣ် အပျဲၢ်သ့ၣ်မၤပိာ်ထွဲဝဲဒ်သိးသရၣ်တဲဝဲအသိးန့ၣ်, တဘျီန့ၣ် တၢ်တဲဝဲဟးလူၤစၢ်ကွၢ်တၢ်မုၢ်နၤတၢ်ခံး တဘျီတခီၣ်ဒီးပှၤဃ့ထီၣ်ဟးလီၤအိၣ်ယံၤ, တနၤန့ၣ်တဂၤခံဂၤ, တနၤန့ၣ်တဂၤခံဂၤနၤ, ဟဲက့ၤတုၤန့ၣ် တၢ်တဲဝဲတမ့ၢ်လၢအဝဲကၢ်အီၣ်ဝဲဒၣ်ဖီဝဲဒၣ်ဘၣ်, အီၣ်သံသိဒိဝဲဒၣ်က့လီၤနၤ, မ့မ့ၢ်လၢအဃ့အကွဲန့ၣ် ကၢပူထီၣ်ဖဲလ့ကိၢ်ပူၤန့ၣ်, မ့မ့ၢ်လၢအဒိၣ်ဖုတခီန့ၣ် အတၢ်ဟဲလူၤအီၤဘူးထီၣ်, ဘူးထီၣ်ဘူးထီၣ်န့ၣ် အဒိၣ်ဖုန့ၣ်နၤ, ဝဲဟဲလူၤနာ်က့သ့ၣ် ကလဲၤခီဂာ်ပှၤတဝီတဖျၢၣ်ဘၣ်တဖျၢၣ် တၢ်လီၢ်တတီၤဘၣ်တတီၤန့ၣ် တမ့ၢ်လၢညီယဘၣ် ထီၣ်ဘးလၢအနွံ ထီၣ်ဘးလၢအလါညီယလီၤနၤ, လဲၤတုၤဖဲန့ၣ်ဒီး ဘၣ်လဲၤဃ့အီၣ်ဝဲပှၤမ့ၤဖိထံဖိဖဲန့ၣ်, မ့ၤဖိဝဲဒၣ်တပစးဖိခံပစးဖိ မ့မ့ၢ်လၢပှၤကညီဂီၢ်တဘၣ်တၢ်နီတမံၤယဘၣ်နၤ, ဘၣ်မနုၤဃိလဲၤဃုကွၢ်ဝဲဒၣ်န့ၣ် ကီဒီးက့န့ၣ်, တဘျီန့ၣ် တၢ်တဲဝဲဒၣ်ဝဲလဲၤလူၤပၠးတူၢ်ဆါသးလဲၤလူၤလီၤနၤ, မ့မ့ၢ်လၢအပျဲၢ်သ့ၣ်တဖၣ်န့ၣ် တၢ်တဲဝဲဒၣ်ပှၤမၤဝဲပှၤကညီတနံၤတဂၤခံဂၤန့ၣ် ပှၤကညီသ့ၣ်လီၤတိၢ်လီၤဆီထီၣ်က့လီၤ. ပှၤလီၤမၢ်ကွ့ၢ်ကွ့ၢ်ဒီးမ့ၢ်လဲၤဖျဲၣ်လဲၤဖျီၣ်ပှၤတယာ်တဘၣ်, အဃိန့ၣ် တဝီသးပှၢ်န့ၣ် အိၣ်ဖှိၣ်လီၤရိဖှိၣ်လီၤလၢ မ့ၢ်ဘၣ်ဃးလၢဒူပူၤတဝီပူၤဒ်ပှၤကညီလီၤမၢ်ကွ့ၢ်ကွ့ၢ်နၤ, မ့ၢ်တဲဒ်တၢ်ဒီကီးဒ်ဘၣ်ဒီးတကျၢၤသးတၢ်ဒီကီး တၢ်ဒီကီးတလဲၤတုၤက့ဘၣ်ဒီး, အဃိန့ၣ် တၢ်လီၤတိၢ်လီၤဆီဘၣ်သ့ၣ်န့ၣ် မုၢ်မ့ၢ်နၤမုၢ်မ့ၢ်နၤသုတဘၣ်လၢဃ့ထီၣ်ဟးလီၤတဂ့ၤ တဲဝဲဒၣ်က့န့ၣ် ပှၤနၤ, ပမ့ၢ်တဲလၢအသိၣ်တၢ်န့ၣ် ဟဲလူၤလူၤတုၤလၢ ပှၤတဝီဖးဒိၣ်ဖဲန့ၣ်တဖျၢၣ်န့ၣ် ပျၢၢ်ဘၣ်လၢအဒိၣ်ဖုဒုး အတၢ်ကဘၣ်ဟဲအိၣ်ဒၣ်ဖဲတဝီတဖျၢၣ်အံၤနၤ, ဘၣ်ဆၣ်သနာ်က့န့ၣ် ဘံၣ်လီၤမဲာ်န့ၣ် ကွၢ်ထီၣ်ဒၣ်ယၢ်ဟီ, ယၢ်ဟီယၢ်ဟီနၤ, ဘံၣ်လီၤမဲာ်ကွၢ်ထီၣ်နာ်က့သ့ၣ်တၢ်တဲဝဲဒၣ် တထံၣ်ဝဲဒၣ်ဘၣ်နၤ, ဝဲ မ့မ့ၢ်လၢတကိးတဂၤဒုး ဘၣ်တၢ်တဲဝဲဒၣ်ဘၣ်ဒီး တၢ်စိတၢ်ကမီၤဒီး ဆူယဲဒီးအဝံအနါထီၣ်ဘျီဒီး အစိကဆူၣ်ဒိၣ်နၤလီၤဒၣ်ဒီး ဝဲမ့ၢ်ဘၣ်အီၤန့ၣ် လဲၤလီၤဖဲဒူပူၤတဝီပူၤ ဆၢဆၢတဘျီ ဆၢဆၢတဘျီ မ့ၢ်လီၤဘဲဒီးလဲၤဃ့အီၣ်ဝဲမ့ၤထံဖိန့ၣ် ပှၤဒူဖိထီဖိန့ၣ် ပျဲဝဲညါ, အိၣ်ထီၣ်ဖဲန့ၣ် တၢ်တဲတနံၣ်ဘၣ်တနံၣ်, တနံၣ်ဘၣ်တနံၣ် အထီၣ်ဘးနံၣ်လၢအဆံညါယဲနၤ, အ့ၣ်ဒီးခိၣ်သၣ်ဃ့ဆူၣ်ဝးတၢ်လိၤညါနၤ, တဘျီနီၤဒ်န့ၣ် တနီၤနီၤ ပှၤကနၣ်တၢ်ဖိကတဲဒၣ်တၢ်မ့ၢ်မ့ၢ်နီၤတၢ်ယဲ လူၤတကိးခွါ ပၢၢ်တုၤနံၣ်လၢဆံခိၣ်ဝးထီၣ်ညါ, တၢ်ခါန့ၣ်တယာ်တဘၣ်ဘၣ် ဒီပုၢ်ဒီဝဲၢ်သ့ၣ် ဝံသးဆၢလီၤနၤ အဝဲန့ၣ် please, အဃိန့ၣ်ဒီး ပှၤတဲယဲန့ၣ် ပဘၣ်တဲပျးပှၤခံလီၤ. ဝဲဒီးခိၣ်သၣ်ဃ့ဆူၣ်ဝးထီၣ်လံနၤဧၢ, တၢ်မၤတၢ်လီၤတိၢ်လီၤဆီတမံၤန့ၣ် ဘၣ်တနံၤန့ၣ် အဝဲလဲၤတရံးဝဲဒၣ်တၢ်လၢ တဝီဃၢၤဘူးထီၣ်ထံဖိကျိဖဲန့ၣ်တဘိန့ၣ်, လဲၤတုၤဖဲထံဖိကျိတဘိန့ၣ် ထံၣ်လၢဖိသၣ်တဂၤ ကအိၣ်ဝဲ 8 နံၣ် 9 နံၣ်ယဲ တၢ်ဖိသၣ်တဂၤန့ၣ်, အတၢ်ဆ့ၣ်နီၤမ့ၢ်လၢထံကျိနံၤထံးန့ၣ်တဂၤ, တဘျီဝဲလဲၤဃီဖျီဖျီ, တၢ်ဝဲညါပှၢ်လီၤဒီး ကိးဝဲလၢတၢ်လံၤလီၤဒီး, ကွၢ်လီၤဖျီတၢ်တဲအီၤတၢ်လံၤ, နီတမံၤတဂၤလၢအဖုတဲ, တၢ်ဖိသၣ်န့ၣ် ဖုဆဲးဖုဒီး ကွၢ်ထံၣ်ဖုသးပှၢ်တၢ်, တၢ်တဲအီၤဖု, ဒီးသးအီၣ်မ့ၤမၢတဂၤလီၤမၢတဝဲဒၣ် ဒီးနအီၣ်မ့ၤနၤတဂၤဒီး နမိၢ်နပၢ်လဲၤဖဲလဲၣ်ဖုဒဲး, နဟးအီၣ်မ့ၤလၢတၢ်နၢ်ပၤထံးယဲန့ၣ်တဂၤလၢ်. တဲဝဲဒၣ်သးမ့ၢ်ဒၣ်ဖိၣ်ဃဲလီၤ, တၢ်တဲအီၤဖု သးမိၢ်သးပၢ်တအိၣ်လၢၤဘၣ်, အတၢ်သံအတၢ်လီၤမၢ်န့ၣ်လၢန့ၣ်ဒီး တဘျုးနံၣ်လံ, တဲဝဲဒၣ်သးဘၣ်အိၣ်တီၢ်က့ၤတဂၤ, သးဘၣ်ဟးဃ့အီၣ်ပှၤမ့ၤပှၤထံ အိၣ်ဒီးအန့ၣ်တဘျီဘျီ တန့ၢ်ဘၣ်တဘျီဘျီလီၤ တၢ်တဲအီၤ. ဒီးအဝဲကွၢ်လီၤဝဲသူၣ်ကညီၤသးကညီၤက့ၤ, တၢ်ဘၣ်မနုၤန့ၣ် အဝဲဟဲအိၣ်ဒၣ်ဖဲတဝီဖျၢၣ်ဃ့ခွဲးလၢတဝီသးပှၢ်တဝံၤလံ, တဲဒီးဖိကၠီလၢသဝီကတီၢ်ထံးဖဲန့ၣ်တဖျၢၣ်ဃဲ နတၢ်တဲအီၤကဲတၢ်လံ တမံၤမံၤတမံၤမံၤဒီးဖုတဲ, အဃိန့ၣ်ဒီး နအိၣ်ဒၣ်နၤတဂၤ နမိၢ်မ့ၢ်တအိၣ် နပၢ်မ့ၢ်တအိၣ်ဘၣ်ဒီး နအဲၣ်ဒိးလဲၤအိၣ်ဒီးဖုဧါ တၢ်တဲအီၤ, ဖုနာ်က့သ့ၣ်အိၣ်တဂၤလီၤ. ဒီးပသ့ၣ်ညါဖုတဲဝဲဒၣ်, နမ့ၢ်သူၣ်ကညီၤသးကညီၤဘၣ်ဒီး နမ့မ့ၢ်ပလဲၤအိၣ်ဒီးပသးခုဝဲ, နလဲၤအိၣ်ဒီးဖုသ့ တၢ်တဲအီၤ. ကဲ, တၢ်မုာ်တချုးလၢနလဲၤအိၣ်ဒီးဖုဧါန့ၣ် ဖုဒုးအဲၣ်ဒိးဃုဝဲဒၣ် အဲၣ်ဒိးဃ့နၤတၢ်မၤစၢၤတမံၤနၤဖုတဲ အဲၣ်ဒိးဃ့မနုၤဒုးတၢ်မၤစၢၤလီၤဖုတဲဝဲ. တမ့ၢ်ဘၣ်ဖဲဒူပူၤတဝီပူၤန့ၣ် တၢ်လီၤတိၢ်လီၤဆီဒိၣ်ရၤမး ဖုတဲ ဖုနာ်က့သ့ၣ်ဒီး ဖုဒုးကွၢ်တၢ်တကုာ်ခဲလၢာ်ဘၣ်နၤ. ဘၣ်ဆၣ်သနာ်က့ဒီး နဖိဒံဖိသၣ်န့ၣ် ဃ့ထီၣ်ဟးလီၤဆူၣ်. အဃိန့ၣ် နမ့ၢ်ဟးထီၣ်ဟးလီၤလၢဒူပူၤတဝီပူၤ နမ့ၢ်ထံၣ်တၢ်လီၤတိၢ်လီၤဆီဒီး နမ့ၢ်ဟးဒီးကၠီၣ်မဲာ်ကၠီၣ်နါ ပာ်နသးမ့ၢ်ဖျဲၣ်နၢ်ကုမ့ၢ်ဆါ, အဃိန့ၣ် တၢ်ဂ့ၢ်တၢ်ကျိၤမ့ၢ်ကဲထီၣ်သးတမံၤတမံၤ ဟဲက့ၤတဲပၠးဖုနၤဝဲ. သ့မုာ်တဲဝဲဒၣ်ဖု. တဘျီန့ၣ် တဲကတၢၢ်ဒီးဝဲက့ၤကွဲဖိသၣ်တဂၤန့ၣ် က့ၤအိၣ်ဝဲဒီးဖိသၣ်ဒီး ဖိသၣ်န့ၣ် အိၣ်ဘၣ်ဒီးအီၤဒီး အီၣ်ဘၣ်မ့ၤအီၣ်ဘၣ်ထံန့ၣ် တဝီကသူဟီဘီနာ်က့သ့ၣ်ဒီး အီၣ်ဘၣ်မ့ၤအီၣ်ဘၣ်ထံဒီး ဟ့ၣ်ကၠိထံတၢ်တိၢ်တၢ်ဂဲၤတဘျီတခီၣ်နာ်က့သ့ၣ် ကိညၢ်ဒိၣ်န့ၣ် ဘၣ်ဟးဃ့အီၣ်ပှၤမ့ၤဖိထံဖိန့ၣ်မး. အိၣ်ဒီးတၢ်ပိာ်ခွါဖိန့ၣ် ဟးဂဲၤလိာ်ကွဲဖဲဒူပူၤတဝီပူၤန့ၣ် မ့မ့ၢ်လၢအသိၣ်တဂၤန့ၣ် တၢ်ဝံနၤလံ တဘျီညါတၢ်အိၣ်ဝဲဖဲလ့ကိၢ်ပူၤန့ၣ် ဒီးဆူၣ်ထီၣ်မတၤထီၣ် မဲာ်သၣ်ဒ်တလီၤဃာ်ပှၤကူ တလီၤဃာ်ပှၤကညီလၢၤဘၣ် တဘျီညါအံၤ ပှၤတဘျီန့ၣ် အဝဲသ့ၣ်န့ၣ် တအီၣ်ဘၣ်ပှၤကူပှၤကညီကကြီဘၣ်လီၤဒီး ထွံၣ်ဒီးခိၣ်နူာ်လံနၤ မၢလီၤဝဲအပျဲၢ်သရၣ်န့ၣ် တၢ်တဲအီၤကဲ တၢ်တဲအီၤပျဲၢ်ဖိသ့ၣ် သုမ့ၢ်လဲၤလီၤဖဲဒူပူၤသဝီပူၤန့ၣ် တၢ်တဲဝဲအိၣ်ဒီးသထ့ဖးဒိၣ်ဖဲန့ၣ်တဂၤ အဘုဘ့ၣ်ခၣ်သးအါတၢ်မး လဲၤဃ့အီၣ်ဘုဘ့ၣ်ခၣ်သးန့ၣ် ဒီးပျဲၢ်တဲအီၤန့ၣ်မ့ၢ်ဘၣ်သရၣ်ဖးဒိၣ်ဧၢ, ဒီးပတအီၣ်ဘုဘ့ၣ်ခၣ်သးလၢၤဒီး ပအီၣ်ဝံၣ်လီၤဝဲလဲၣ် တဲဝဲဒၣ်. ယသ့ၣ်ညါ တမ့ၢ်လၢနဘၣ်သးအီၣ်ဘုဘ့ၣ်ခၣ်သးဘၣ်န့ၣ်, ဘၣ်ဆၣ်သနာ်က့ နဘၣ်လဲၤမၤတၢထီၣ်တၢလီၤတၢ်ဒ်သိးနလဲၤဃ့အီၣ်ဘုဘ့ၣ်ခၣ်သးယဲန့ၣ် မၤတၢတၢ်မ့ၢ်ဝံၤန့ၣ် နဟဲက့ၤကၠီပှၤကညီဝံၤလီၤ တၢ်တဲအီၤ. အီနၤတၢ်တဲန့ၣ် ခဲန့ၣ်ကဘၣ်ဖဲမုၢ်ဃ့လီၤဖဲန့ၣ် 3 နၣ်ရံၣ်ဘျဲၣ်နၤ အပျဲၢ်သရၣ်န့ၣ်လဲၤလံ. က့ၤလီၤဖဲဒူပူၤသဝီပူၤန့ၣ် တၢ်ဖဲန့ၣ်အိၣ်ဒၣ်ဒီးသထ့ဖုပှၢ်တဂၤက့ အကအိၣ်လီၤစ့လီၢ်ကွဲလီၢ်ကျီၢ်ပနၢ်မၤသ့အီၣ်သ့လီၤကတၢၢ်လီၤဖဲသဝီတဖျၢၣ်န့ၣ်ပူၤန့ၣ် အကိးကူအီၣ်ဒီးဆါအီၣ်ဒီးဘုဘ့ၣ်ခၣ်သးမူးမူးနီၢ်နီၢ်နၤ. တၢ်တနံၤန့ၣ်ဒီးအပျဲၢ်မုၣ်အပျဲၢ်ခွါဒီးတိၢ်လီၤဝဲဘုဘ့ၣ်ခၣ်သးဒီဒူၣ်ဒီးနာ်ဝဲဒၣ်မ့ၢ်တၢ်ပှဲၤပိပှဲၤပိပှဲၤနၤပှဲၤနၤနၤဧၢ လၢကဆါဝဲဒၣ်ကဆၢဝဲဒၣ်အဂီၢ်န့ၣ် အီလၢန့ၣ်ခံဂၤသၢဂၤန့ၣ် ဟဲတုၤလံ ကိးဝဲဘၣ်ဒ့ အီနဘုဘ့ၣ်ခၣ်သးဟးဒီဒူၣ်ဒီထၢမးနၤ, ဒီဒူၣ်ဒီထၢတၢ်တဲအီၤဖါတံၢ်ဖိဒိၣ်, အဃိန့ၣ်ဒီး ဖါတံၢ်ဆိကမိၣ်သးကဆါအီၤဒီးမး, နကမၤတပိာ်ပိာ်ယၤ, အမၤန့ၣ်မ့ၢ်ဒၣ်ဒီးဖါတံၢ်ကျိၣ်တအိၣ်စ့တအိၣ်ဘၣ်နၤ, ပျဲဝဲနီၢ်တနၤဖိခံနၤဖိမးနၤ, ဟဲဖိဒိၣ်, ပျဲအီၣ်နသုကန့ၣ်သ့ဝဲလဲၣ်နၤ ဒ်တဲဝဲဒၣ်ပကဲဒၣ်ပကိးကူအီၣ်ပဖံးအီၣ်ပမၤအီၣ်တၢ်ဒီး နသုမ့ၢ်လၢကီဒီးသုဘၣ်ဟဲကၠီၤစ့သ့ အါ စ့တအိၣ်ဘၣ်တၢ်တဲအီၤဖါတံၢ်, နကဲဒိၣ်ကဲထီ နစံနဲသံမးတဘၢဘၢန့ၣ်ဖဲလဲၣ်, နပျဲဝဲနီၢ်တနၤဖိခံနၤဖိ နကဖှီၣ်လီၤဒုးမ့ၢ်ဝဲလီၤ. ဖှီၣ်လီၤဒုးတဖှီၣ်လီၤဘၣ်နၤ တၢ်တဲအီၤဖိဒိၣ်, တၢ်မ့ၢ်ပကဲဒီးပှၤကညီ နကဘၣ်ဖံး နကဘၣ်မၤ နကဘၣ်မၤဒီးနကဘၣ်အီၣ်ယဲ, အဃိန့ၣ် ဝဲဒၣ်သးအိၣ်ဒီးသးပျဲၢ်သးဘီၣ်ဒီး သးကဘၣ်ဟ့ၣ်ဝဲဒၣ်ပှၤမၤတၢ်ဖိအဘူးအလဲက့ၤ, အိၣ်နကဟဲဃ့အီၣ်လံတကံယဲန့ၣ် ဖါတံၢ်ဟ့ၣ်နၤသ့ဘၣ်ဒ်တဲ တၢ်တဲဖါတံၢ်, ပဃ့နၤလၢမုာ်န့ၣ် နဘၣ်ဟ့ၣ်နီၤ, နဆိကမိၣ်ဝဲဒၣ် နအိၣ်ဒီးနတၢ်ထူးတၢ်တီၤ နတၢ်သ့တၢ်ဘၣ်သ့ၣ်တဖၣ်န့ၣ်, နမ့ၢ်သံနက့ၤကၠီၤက့ၤကန့ၢ်န့ၣ်ဧါ. နတဲန့ၣ်မ့ၢ်မး တၢ်တဲအီၤဖိဒိၣ်, ပမ့ၢ်သံဒ်ပက့ၤကၠီၤတန့ၢ်နီတဂၤဘၣ်. ဘၣ်ဆၣ်သနာ်က့ဒီး ပအိၣ်မူဒံးခါ နဆိကမိၣ်ဝဲဒၣ် ကလိလိာ်သးကကဲထီၣ်ဘၣ်သထ့ သးမၤကသ့အီၣ်ကသ့န့ၣ်, တၢ်ဘီၣ်တၢ်ညီန့ၣ်ဧါ, သးကစၢ်ဘၣ်ဂုာ်ကျဲးစၢးလဲၤလိၤလီၤ ကလိကအီၣ်ဘၣ်တမီၤမီၤန့ၣ် သးတဟးဃ့အီၣ်ပှၤတၢ်ဒ်သိးနၤဘၣ်. ပှၤလၢန့ၣ်တဖှဲးပှ့ၤတၢ်လံနၤ, အ့ဟ့ တၢ်တဲအီၤဖါတံၢ်, နတၢ်ကတိၤဆူၣ်တၢ်လဲၣ်နၤ, တဲဝဲန့ၣ် အဝဲဟဲလီၤလံနၤ, လဲၤဟဲလီၤန့ၣ် ဒီးသထ့န့ၣ် တၢ်ပျဲၢ်ပိာ်ခွါအိၣ်ခံဂၤသၢဂၤ ဒီးပိာ်မုၣ်န့ၣ်အိၣ်ခံဂၤသၢဂၤက့ၤ, ပှၤတၢ်တြီဆၢတၢ်မၤဒၢၣ်လံနၤဧၢ, ပှၤလၢန့ၣ်သၢဂၤဒီး တမ့ၢ်လၢပှၤကညီမုၢ်ဆ့ၣ်မုၢ်လီၤက့ၤဒီး အဆူၣ်အကၠီဆူၣ်ဂ့ၢ်ဆူၣ်ဘါဆူၣ်တၢ်က့ၤနၤဧၢ, လဲၤလီၤန့ၣ် တၢ်တဲဝဲတပျၢၤလံနၤ ပှ့ၢ်သီညါပလုာ်လုာ်ပၢ်လၢ်လၢ် ပှၤလဲၤကိးန့ၣ် တဝီသးပှၢ်ဒံးဟဲလံ, တဝီသးပှၢ်ဟဲဒီးပှၤဒူဖိတဝီဖိန့ၣ်, ဝဲတၢ်တဲဝဲနွံဂၤဃိးဂၤဂၤ 10 န့ၣ်, လၢန့ၣ်ခံဂၤသၢဂၤလွံၢ်ဂၤန့ၣ် တၢ်တဲဝဲဒၣ်ပှၤဟဲဖီၣ်တန့ၢ်ဘၣ်ဂ့ၢ်ဆူၣ်တၢ်မး, ကွံာ်ပာ်အဲၣ်ဝဲညီတဂၤဝံၤတဂၤ တဂၤဝံၤတဂၤ တဂၤဝံၤတဂၤနၤဧၢ ပှၤနၤ, လၢတၢ်ဘၢၣ်စၢၤန့ၣ် တၢ်ဖိသၣ်ဖဲ ပှၤဝဲဒၣ်ပကတဲမးဒိၣ်ဖုသးပှၢ်န့ၣ် မ့ၢ်ဟဲလီၤပျၢ်လီၤ မ့ၢ်ဟးကွၢ်ကၠူၣ်တၢ်န့ၣ်မး, ဟဲဘၣ်လၢပှၤကျါယံၤ ကွၢ်တၢ်ဃဲဃဲအ့ၣ်, ဒီးပှၤသ့ၣ်န့ၣ်အိၣ်သၢဂၤလွံၢ်ဂၤဒီး ပှၤလဲၤဒီးဂၤ 10 ဆံဘျဲၣ် 20 ဆံ ပှၤဖီၣ်တန့ၢ်လဲၣ်, မ့မ့ၢ်လၢတၢ်ပိာ်မုၣ်န့ၣ် ဖီၣ်ဝဲခိၣ်သၣ်ဃံ ကၠီၤဝဲခိၣ်ဒဲးဝဲ မဲာ်ထုးညါဝဲဆိးကုဆဲကတနီၤ မဲာ်ဆါဟီၣ်ကၠါကံ ပိာ်မုၣ်ဆၢန့ၣ်, မ့ၢ်လၢပိာ်ခွါန့ၣ် မၤဒၢၣ်ဝဲလဲၤလိာ်နၤ, ပှၤမၤဒၢၣ်မၤဒၢၣ်ဝဲတကၠိဖိန့ၣ် ကိးပသူကိးပတီၤကံ တမှံဝဲတၢ်ကတီၢ်ထဲန့ၣ်ဝ့ၢ်, ပှၤဒူဖိတဝီဖိတီၢ်ပြးသးနၤကံယၤကံ တၢ်ဖိသၣ်န့ၣ်ကံဝဲလၢပှၤဟံၣ်တဖျၢၣ်ပူၤန့ၣ် ကွၢ်ကၠိလီၤတၢ်ဃဲ, ကွၢ်ခူသူၣ်ခူလံၤတၢ်န့ၣ်, ဝဲလၢခံဂၤသၢဂၤန့ၣ် တၢ်တဲကၠီၤထီၣ်ဝဲဒၣ်ပှၤတဝီဖိန့ၣ် အိၣ်ခံန့ၣ်ခံဂၤသၢဂၤက့ၤ, တီၢ်ဝဲဒၣ်မၤသံဝဲဒၣ်မၤမူဒၣ်တဲဘၣ်ဘၣ်, က့ၤယီၤန့ၣ်က့ၤယီၤန့ၣ်က့ၤဒီးက့ၤ က့ၤဒီးက့ၤန့ၣ် ပှၤဒူဖိတဝီဖိစံၣ်လီၤတဘူၣ်နီၤလၢၤ, ပှၤဒီးတၢ်ဖိသၣ်န့ၣ် တၢ်သးဒူအံၤလီၤက့ၤနၤ တဲတၢ်ဖိသၣ်န့ၣ်, တဘျီန့ၣ် အဝဲစံၣ်လီၤဝဲဒၣ်န့ၣ်, စံၣ်လီၤလၢလဲၤလူၤပျးပှၤသ့ၣ်တဖၣ်န့ၣ် လဲၤလူၤပျးခံန့ၣ် အတၢ်က့ၤဝဲတကုာ်ကုာ် တကွၢ်ဒီးဖးယံၤဖဲကွၢ်ပီဖျါပီဖျါယီၤ လဲၤဘူးဘူးလဲၤဘူးယံၤဘၣ်, အတၢ်က့ၤ က့ၤက့ၤလၢလ့ဖးဒိၣ်တဖျၢၣ်န့ၣ်အပူၤန့ၣ် တၢ်တဲပှၤ က့ၤတုၤဝဲဖဲန့ၣ်တဘျီဒီး, အံၤအတၢ်က့ၤအိၣ်လၢန့ၣ်မၢနၤနီၤ, တဘျီဒ်န့ၣ် အဝဲဟဲက့ၤလံ ဟဲက့ၤတုၤလၢဟံၣ်လီၤကိး အဖု အဖု, ပှၤဖုတဝဲတၢ်ဂ့ၢ်တၢ်ကျိၤကဲထီၣ်သးတဝဲဖု, ဝ့ၢ်ဖဲဒူပူၤတဝီပူၤန့ၣ် ဒီးပှၤအ့ၣ်လိာ်သးပှၤမၤဒၢၣ်လိာ်သး တဝဲဒၣ်လၢန့ၣ်သၢဂၤလွံၢ်ဂၤန့ၣ်, ဝ့ၢ်ဂ့ၢ်ဆူၣ်တၢ်လၢ ပှၤတဝီဖိဖီၣ်နွံဂၤဃိးဂၤမးဖီၣ်တန့ၢ်ဘၣ် ကွံာ်ကွံာ်ပဲဝဲဒၣ်ဖီဖီလီၤတၢ်တဲအီၤ, ပှၤဖုန့ၣ်ကနၣ်ဃီဖဲန့ၣ်တဘျီဃီန့ၣ် သ့ၣ်ညါဝဲဒၣ်လံ အ့ၣ်မ့ၢ်ဝဲလဲၣ်တၢ်လံ, ကဲ, မ့ၢ်န့ၣ်တမံၤမံၤတမံၤမံၤဒီး ဖုကဘၣ်လဲၤကွၢ်စၢ်တဘျီဒီး, အါနလဲၤကွၢ်ခါလဲၣ်တဂ့ၤတဝဲ ပှဲၤပံလံတဝဲ, ဝံၤလံမး, အဝံၤလံနတဟဲက့ၤတဲကျၢၤဖု, ပှၤဟဲက့ၤတဲကျၢၤနၤဒ်တချုးဘၣ်, ဘၣ်ဆၣ်သနာ်က့န့ၣ် ကလဲၤလူၤပျးကွၢ်ပှၤလွံၢ်ဂၤန့ၣ်အခံန့ၣ်, က့ၤယီၤဒၣ်ဒီးပှၤကညီအိၣ်ခံဂၤသၢဂၤ, အဃိန့ၣ်, အဝဲသ့ၣ်သ့ၣ်န့ၣ် အတၢ်က့ၤဒၣ်လၢ လ့ကူၣ်ပူၤဖးဒိၣ်န့ၣ် လ့တဖျၢၣ်န့ၣ် နထံၣ်ဧါန့ၣ် ဖုတဖျၢၣ်န့ၣ် တဖျၢၣ်န့ၣ်, လၢဖဲန့ၣ်တဖျၢၣ်က့ၤအီၤ, ပှၤတဘျီန့ၣ် အဝဲဘံၣ်လီၤမဲာ်သၣ်ဃဲ, ကွၢ်ဒၣ်ယၢ်ဃီ, တၢ်ထံၣ်ဒ်လဲၣ်ဒ်လဲၣ်ဖဲန့ၣ်တဖျၢၣ်နၤ, တၢ်မၤတထံၣ်လၢတၢ်ခိၣ်လူၤခိၣ်လီၢ်ဒီး လီၤဃာ်လၢတၢ်သးသမူတအိၣ်ဘၣ်နၤ, အဒိၣ်ဖိန့ၣ် ဖီၣ်တရံးမဲာ်သၣ်နၤဧၢ, တကၠိၢ်ဖိန့ၣ် မ့ၢ်ဘၣ်ဃးဒီးလၢပတဲမၤအသရၣ်န့ၣ် တၢ်တဲအီၤ, ကဲ, တၢ်တဲအီၤ ဖုလံၤဧၢ, မ့မ့ၢ်အသရၣ်န့ၣ် ဃါဃါဘၣ်ဒီးတအိၣ်လၢၤဘၣ်နၤ တၢ်ဟဲက့ၤလၢအဝံအကျါန့ၣ် တၢ်တဲအီၤကဲ တၢ်တဲအီၤတၢ်လံၤဧၢ, တၢ်ကိးလၢတၢ်လံၤလီၤ. တၢ်တဲအီၤတၢ်လံၤဧၢ, အံၤဒ်မ့ၢ်ဘၣ်ဃးလၢနသိၣ်တဂၤန့ၣ်န့ၣ်, နကွၢ်မုၢ်ဆ့ၣ်မုၢ်ဂီၤန့ၣ် ကွၢ်ဖျါဘၣ်, ဟီၣ်ခိၣ်ဖျၢၣ်လၢတၢ်အိၣ်လၢလ့ကိၣ်ပူၤ ဖီၣ်တရံးနၤတဘျီညါအဝံအနါထီၣ်လံ, နကဘၣ်မၤက့ၤလၢချ့လၢဆိ တၢ်တဲအီၤ. တဘျီန့ၣ် ကၠီၣ်ထီၣ်မဲာ်သၣ်လီၤန့ၣ် အလံၤခွါတဲဖျိးဖု နတဲတဲတဲတၢ်နအိၣ်နဘံၣ်မဲာ်လိာ်သးတၢ်နဘၣ်သးမံဟါ, ဘၣ်သးမံဝဲလဲၣ်တၢ်တဲအီၤဖုတဲ, ဘၣ်ဆၣ်သနာ်က့ဒီးတၢ်တဂ့ၤတဝါသ့ၣ်တဖၣ်န့ၣ်ဒီး ဖုဒီးကဘၣ်မၤဝံၤမၤစဲက့ၤအီၤ, အိၣ်ခိးဖုဝဲနီၤ တၢ်တဲအီၤ, တလိၣ်လဲၤပျးဖုခံဘၣ်. တဲကတၢၢ်န့ၣ် အဝဲစံၣ်လီၤဒီးအဝဲလဲၤ, အဝဲလဲၤ လၢကၠီဒီးထၢၣ်ဖိမီၤဖိဒီးထံဖဲန့ၣ်တပီၤဝဲမၤအမူးမူးနီၢ်နီၢ်လီၤ. တဘျီန့ၣ် အဝဲလဲၤလဲၤတုၤလၢလ့ကိၣ်ပူၤတဆူန့ၣ် ပှၤတၢ်လီၤကအုလီၤကညီနၤ, ကလဲၤထီၣ်ဖဲလ့ကိၣ်ပူၤန့ၣ် ပှၤဒ်သိးကလံၤဟဲတဲတၢ်ဃူ, နၢပှၢ်နၢဆံနၢအုၣ်ဒီးတကၠိၢ်ယနၤ, ဝဲနၢတကဲဘၣ်ပ့ၤနၤတခံလီၤဝဲလဲၤလီၤ လဲၤလီၤလဲၤလီၤဘိကတုၤန့ၣ် ကွၢ်အဝဲသ့ၣ်န့ၣ် အတၢ်မံနီၤတဂၤ တဂၤတဂၤနၤ, တဘျီန့ၣ် အဝဲရိးဝဲဒၣ်တၢ်အူတၢ်ပီန့ၣ် ဆိးတံၢ်ဃာ်မၤမံဝဲသ့ၣ်န့ၣ် အတၢ်မံညါကွၢ်န့ၣ် လဲၤလီၤတကုာ်ဒီး ဖဲလၢ ပကတဲမးလ့ခံဒါတၢ်လီၢ်တတီၤန့ၣ် ဝ့ၢ်တၢ်ဃံတၢ်ကွဲဒီးပူထီၣ်ရၤလီၤနၤ, မ့ၢ်ပှၤထိၣ်ပှၤဆီပှၤထီဧါ, မ့ၢ်ပှၤကညီအကျီၢ်ပနၢ်တသ့ၣ်ညါလၢၤဘၣ်. တၢ်ဃံတၢ်ကွဲန့ၣ် ဘံဘူစၢၤသၢဖဲန့ၣ်ပြး, တဘျီန့ၣ် အဝဲထုးထီၣ်ဝဲဒီးတၢ်အူတၢ်ပီန့ၣ် လဲၤလီၤကိးဒၣ်ပှၤကိာ်ဘိသ့ၣ်န့ၣ် တဂၤဝံၤတဂၤ, တဂၤဝံၤတဂၤ ပှၤသ့ၣ်န့ၣ်တနီၣ်သးနီတဂၤ, ပှၤအိၣ်ထီၣ်က့ၤလီၢ်ခံကတၢၢ်တၢ်ဖဲအသိၣ်တဂၤန့ၣ်, အသိၣ်န့ၣ် ဘၣ်လၢအဝဲဂဲၤထၢၣ်နၤဧၢ, ပှၤမၤမံဘၣ်တၢ်တန့ၢ်တဝါဘၣ် ပှၤန့ၣ်ကၠိဆူၣ်နၤ, ဖးပျဲၢ်ဂဲၤထၢၣ်ဘျီန့ၣ်န့ၣ်, ကွၢ်ဒီး ဟ့ၣ်တဝဲသိၣ်, အ့ၣ်ဒီးနၤတဂၤမ့ၢ်နဟဲလူၤပျးမးယခံ နတပျၢ်ယၤနီတဘျီလီၤဘျီဧါ. ဟ့ၣ် သိၣ်ပျၢ်နၤသ့ဝဲလဲၣ်, တဲနၤဒ်နတမ့ၢ်လၢပှၤကူပှၤကညီလီၤဒီး, နဟးမၤအၢမၤသီတၢ် နဟးအီၣ်တုၢ်အီၣ်ကျီၤက့ၤပှၤညီ, ပှၤတဘျီန့ၣ် အသိၣ်န့ၣ်ဟဲညိတဖိလီၤလံနၤ, ဝ့ၢ်မဲာ်သၣ်ချံပူၤညါဂီၤဃူနၤ အဝဲကွၢ်ဒီး အဝဲဖုၣ်မၤဆၢဖုဒီး, မဲာ်သၣ်မဲာ်နါန့ၣ်တလီၤဃာ်အသိၣ်လၢၤဘၣ်, တဘျီညါအံၤန့ၣ်, ပှၤတဘျီန့ၣ် ထုးထီၣ်ဒီးတၢ်အူတၢ်ပီန့ၣ် ခံဂၤန့ၣ် တၢ်တဲဝဲနၤဒုးယၤဒုး, ဒုးလၢတၢ်အူတၢ်ပီအကၠိန့ၣ် မ့ၢ်ပျၢ်လီၤဝဲတၢ်ဖိတၢ်လံၤ နၤပျၢ်ယၤပျၢ် ပှၤထီၣ်ထူၣ်တ့ၢ်နၤ, ဝဲမၤဝဲယံာ်ထီၣ် ယံာ်ထီၣ်ယံာ်ထီၣ်န့ၣ်, ဝဲမ့ၢ်ဘၣ်ဃး အသိၣ်လၢအဝံအနါတဂၤန့ၣ် တဲပိာ်ဆါန့ၣ် ဘၣ်ဒီးမၤဝဲဒၣ်အသိၣ်လၢတဂၤတန့ၢ်ဘၣ်. တၢ်မၤတၢ်တခါဒီး ပှၤတဲဝဲလၢဖုၣ်လီၤတဲဝဲကန့ၣ်ဒီး ပတဲညီဒီပုၢ်ဒီဝဲၢ်သ့ၣ်, ဝဲနၤဘျီန့ၣ် ဖုသးပှၢ်န့ၣ် ဝဲဆဲးဘၣ်ဖဲကပၤတထံၣ်လီၤန့ၣ်, အတၢ်တဒ်န့ၣ် ကိးပသူအတၢ်ဂ့ၢ်လီၤကၢ်နၤ, တုၤလီၤလီၤကၢ်န့ၣ် ကွၢ်ဝဲသိၣ်ဧၢ ဒီးမၤသံသးတဂ့ၤမး မၤသံနၤဒ်မၤသံနၤဘၣ် တၢ်တဲအီၤသိၣ် သးကဘၣ်ဆှၢနၤလၢလီၢ်မုာ်လီၢ်ခုၣ်လၢလီၢ်ဂ့ၤလီၢ်ဘၣ်. မ့တမ့ၢ်ဘၣ်န့ၣ် မ့မ့ၢ်လၢနၤတဂၤန့ၣ် နအိၣ်မူန့ၣ် တကဟးမၤအၢမၤသီတၢ်ဒိၣ်န့ၢ်အလီၢ်ဒီး, ပှၤတဘျီန့ၣ် အဝဲရိးတၢ်အူတၢ်ပီန့ၣ် ဟံးဒီးဝဲဘၣ်ဃးလၢ အထံအူထံပီတပီန့ၣ် ဘိလီၤဖဲအသိၣ်န့ၣ် ကိာ်ပူၤန့ၣ် ကြီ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  ပှၤသိၣ်န့ၣ် ကိးပသူညါ, ကိးပသူဒီးကိးပသူ, ကိးပသူဒီးကိးပသူနၤ ဂဲၤပျုၢ်လဲၤလိာ်ဒီးတပျၢ်ပူၤန့ၣ် ဘိလီၤဝဲထံအူထံပီလဲၤလီၤဒီး, အဝဲထုးထီၣ်ဒီးတၢ်အူတၢ်ပီဖဲန့ၣ်တဘ့ၣ်ဒီး, ဆဲးလီၤဖဲအသိၣ်သးန့ၣ် ပှၤန့ၣ်တီ လၢဆဲးလီၤအကၠိန့ၣ် သိၣ်န့ၣ်ကိးပသူလီၤန့ၣ် ထုးထီၣ်ဝဲဒီးန့ၣ် ဝ့ၢ်တၢ်ကသွံသူသူဝးဝးထွဲဒီးန့ၣ်, ဒ်သိးလ့န့ၣ်တရူးထီၣ်သးညါသးနၤဧၢ, လၢလီၤတဲာ်လ့လီၤတဲာ်ညါ, တကၠီဖိန့ၣ် အသိၣ်န့ၣ် ဟဲက့ၤထီၣ်ကံၣ်လံ, ဟဲက့ၤကံၣ်ဒီးဟဲက့ၤကံၣ် ဟဲက့ၤထီၣ်ပီ တုၤဖဲလ့ချၢန့ၣ် လ့လီၤဖီညါပြီ ဝ့ၢ်ပှၤဒူပှၤဖိအိၣ်လၢယဆိကမိၣ်ဒီးဖဲလဲၣ်, လ့န့ၣ်လီၤ ပှီၢ်ဒ်န့ၣ် သီၣ်တထြၢးပှၢ်တုၤလၢဒူပူၤဒူပူၤန့ၣ် ဝ့ၢ်တၢ်လီၤကမၢလီၤကမၣ်နၤဧၢ. တဘျီန့ၣ် တၢ်တဲမ့မ့ၢ်လၢဖုသးပှၢ်ဖဲအသိၣ်ဒီးန့ၣ် အတၢ်က့ၤဝဲလၢကစၢ်ဟံၣ်န့ၣ်, တဘျီန့ၣ် ပှၤဒူပှၤဖိဟဲတုၤလီၤကွၢ်တၢ်လီၤတိၢ်လီၤဆီ တၢ်မၤလဲၤလီၤကွၢ်တၢ် တၢ်တထံၣ်တၢ်ထီးအထါနီတမံၤလၢၤဒီး, တဘျီဧၢ ပှၤဆိကမိၣ်လ့ဖျၢၣ်အိၣ်ကစၢ်လီၤပှီၢ်တကၠိကၠိဒီး ပှၤဆိကမိၣ်ဆိကမိၣ် ပှၤတသ့ၣ်ညါနီတဂၤဘၣ်. တဘျီန့ၣ် အဝဲဟဲက့ၤ ဖုသးပှၢ်န့ၣ် ဟဲက့ၤဟဲက့ၤတုၤလၢကစၢ်ဟံၣ်လီၤန့ၣ် အလံၤခွါတဲဖျိဖု တၢ်အိၣ်သးလဲၤမၤသးယလီၤ ဝ့ၢ်လ့လီၤပှီၢ်သးကွၢ်ကၠိလၢယံၤသီၣ်တထြၢးမးဒီး ဝ့ၢ်သူၣ်တနီၤသးတနီၤကၠီဒီး တၢ်တဲအီၤဖုလံ, မ့ၢ်ဘၣ်ဃးလၢတၢ်အၢတၢ်သီဒီးကတၢၢ်ကတၢၢ်လံ ဖုတဲတဘၣ်လိၣ်သူၣ်ကိၢ်သးဂီၤလီၤတဂ့ၤ. တဘျီန့ၣ် တဲဝဲအလံၤခွါန့ၣ် ကဲတၢ်တဲအီၤတၢ်လံၤဧၢ, အံၤန့ၣ် ဖုဒုးတၢ်ဖံးတၢ်မၤဒီးဝံၤလံ ဖုဒုးကဘၣ်က့ၤလီၤဖုတဲ ဒ်နကလဲၤကက့ၤဒီးလဲၣ်ဖုဒုးဝဲဒၣ် နအိၣ်ဖဲဟံၣ်ဖဲဒီး နလဲၤလီၤပအိၣ်တီၢ်တဂၤအိၣ်တီၢ်သ့လၢၤဝဲလဲၣ်. အိၣ်တီၢ်သ့လီၤတၢ်တဲအီၤတၢ်လံၤ လၢသူၣ်ကိၢ်သးဂီၤတဂ့ၤ. တဘျီန့ၣ် အဝဲက့ၤဝဲန့ၣ်လၢ ဒီးကၢၢ်ပူၤန့ၣ် ထုးထီၣ်ဝဲလံာ်တအိၣ် ဘၣ်ဃးလံာ်တၢ်အူတၢ်ပီဒီးတယာ်တဘၣ်ဘၣ်နၤ, ဟဲက့ၤထီၣ်တုၤလီၤန့ၣ် တၢ်တဲအီၤကဲတၢ်လံၤ, ဖုမ့ၢ်တအိၣ်လၢၤဘၣ်အလီၢ်ခံန့ၣ် နတဘၣ်လိၣ်အိၣ်လၢဟံၣ်လၢဃီလၢၤတဂ့ၤ တဲဝဲဒၣ် နကၠီထီၣ်လံာ်တဘ့ၣ်န့ၣ် တဘျီန့ၣ်ထီၣ်လၢမုၢ်ထီၣ်န့ၣ် နကထံၣ်ဝဲဒၣ်ဒီးသီခါဖၠၣ်ဖဲန့ၣ်တဖျၢၣ်, လဲၤအိၣ်ဖဲန့ၣ် လဲၤမၤလိတၢ်ကူၣ်ဘၣ်ကူၣ်သ့ဖဲန့ၣ် တၢ်တဲအီၤ, အဃိန့ၣ် ဖုဒုးကဘၣ်က့ၤလီၤ. အဝဲကနၣ်ဒီးဝဲဒီးကဘၣ်က့ၤဘျဲၣ် တၢ်ညါဘီၣ်ဒီး ဝဲဆိကမိၣ်နာ်ကသ့ၣ်ခိၣ်နူာ်တပီၤအံၤဘၣ်. ပှၤ ပမ့ၢ်တဲလၢအဖုန့ၣ်မုၢ်ဟါလီၤကဒီးတဟါနၤ, မုၢ်ဟါလီၤကဒီးတဟါန့ၣ် အဖုန့ၣ်ဆ့ၣ်နီၤတဝးက့ၢ်လီၤ ထုကဖၣ်သးကမဲာ်မၤန့ၢ်ဒၣ်ပှၤအလံၤခွါပကၠီဖိမနၤဖိမူမူနီၢ်နီၢ်, ပှၤတုၤလၢမၤဝဲမုၢ်နၤတၢ်ခံးတုၤလီၤဒီး အလံၤခွါန့ၣ်မံ မံမံမံနၤ ပှၤမ့ၢ်တဲလၢဖုန့ၣ် ပှၤဖီမုၢ်တကွၢ်မုၢ်န့ၣ် အဝဲဆ့ၣ်နီၤအါတိၤတဖျၢၣ်ဖိန့ၣ်, အကစၢ်န့ၣ် အဝဲကလၤဟးထီၣ်ဒီးအဝဲသံန့ၣ် မ့ၢ်နီၢ်ခိတပၤန့ၣ်, မ့ၢ်အကလၤဒ်ကကဲလၢအသရူးသရၣ်ကကဲလၢကျဲဂ့ၤကျဲဘၣ်ဒီးကၠိကၠိအသး တၢ်မူဝဲဒါကဲလံဒီး, ပှၤတုၤလၢမုၢ်ဝါထီၣ်ကဒီးတဂီၤန့ၣ် အလံၤခွါထံၣ်ဝဲဒၣ်တၢ်သံန့ၣ် လံၤခွါဟီၣ်လဲၤလိၤ တၢ်အိၣ်ဒီးဖုဂၤအံၤ န့ၣ်တယံာ်ဒံးဒီး ဝဲဖုန့ၣ်က့ၤသဒၣ်အီၤဒီး ဘျီန့ၣ်တဲကျၢၤဝဲတဝီသးပှၢ်န့ၣ် တဝီသးပှၢ်န့ၣ် မၤဂ့ၤမၤဝါဝဲဝံၤလီၤဒီး အလံၤခွါန့ၣ်တအိၣ်ဝဲဟံၣ်လၢၤဘၣ် စးထီၣ်ဖဲန့ၣ်တၢ်တဲဝဲတဝီသးပှၢ်န့ၣ် တထံၣ်အဖိသၣ်နၤလၢၤဘၣ်. ဖိသၣ်န့ၣ် ဒ်သိးဖုမၢလီၤဘၣ်အသိးန့ၣ် ထိထီၣ်ခိၣ်လၢမုၢ်ထီၣ်တကပၤဒီးအဝဲလဲၤဝဲဒၣ်န့ၣ်လီၤ. နနီၤ, ကဲနီၤ ဒီပုၢ်ဒီဝဲၢ်သ့ၣ် ဘၣ်ဃးလၢဖုဖးကၠီ, ဖုဖးကၠီ 15 ကိးတကိးဒံးဘၣ်ဒီး အဂ့ၢ်အကျိၤဒီးတဖျါဘၣ်. 15 16 17 ဒ်မ့ၢ်အကဖျါတဖျါဒ်တဲလီၤတံၢ်တဘၣ်ဘၣ်. မ့ၢ်ကဖျါဖဲတၢ်ဘၢၣ်စၢၤဒီးကဖျါဆိဘၣ်စၢၤလၢပှၤဂ့ၢ်ပှၤကျိၤနီတစဲးဘိတမှဲၤဖိ, တၢ်မၤတၢ်တဲတဖျၢၣ်ဒီးခါဆူမဲာ်ညါဒ်အိၣ်ဒီးကစးထီၣ်ယ့ၢ်လီၤ. အဃိန့ၣ် တမံၤမံၤတမံၤမံၤဒီး တနီၤနီၤသံကွၢ်တၢ်အိၣ်တၢ်ပှဲၤကူပှဲၤကူ, တၢ်ခါန့ၣ်တယာ်တဘၣ်ဘၣ်နီၤ ပုၢ်ဖိဝဲၢ်ဖိသ့ၣ် ဖိဒိၣ်သ့ၣ် ကၢ်လံၤသ့ၣ် တယာ်တဘၣ်ဘၣ်. ဒ်သိးတဲပာ်သုနုာ်သိးလီၤ တၢ်တဲလၢအိၣ်လီၤစဲးသ့ၣ်နီၤဒီး ယတသ့ၣ်ညါဘၣ်. အကကတၢၢ်ဒၣ်စ့ၢ်လဲၣ်, မ့ၢ်အိၣ်ဒီးတဲ မ့ၢ်တအိၣ်ဒီးမၤတဘၣ်ဘၣ်. အဃိန့ၣ် တၢ်တဟါညါဒီး တဲဒၣ်မ့ၢ်လီၤတိၢ်လီၤတဲာ် ကမူၤကမၣ်လၢသရၣ်သမါသီဘူၣ်သီခါဖိဒိၣ်ကၢ်လံၤဖီခိၣ်မ့ၢ်ဒီးဝံသးစူၤလီၤ. အဃိန့ၣ် ပတၢ်ဆၢကတီၢ်ဒုးလၢာ်လံ, ပကမၤပတုာ်ဆိဝဲပှဲၤပှဲၤလီၤ. မ်သုကမၤန့ၢ်အီၤကဲ ပူၤဒုပူၤဒါ မ်ယွၤဆိၣ်ဂ့ၤန့ၢ်သုကိးဂၤဒဲးလီၤ. တၢ်ဘျုးလီၤ.